အိၣ်ဆူၣ်အိၣ်ချ့တံၤသကိးမုၣ်ခွါသ့ၣ်ကိးဂၤဒဲး, တနံၤညါအံၤ ပကလဲၤကနၣ်ကဒီးဝဲဒၣ်ပူဖိလၢသီတယုၢ်န့ၣ်လီၤနီၤ. ပူဖိတယုၢ်ဒုးဘၣ်ဃးဝဲဒၣ်ဒီး ဖုဒီးဖံခံဂၤလၢအကဲဝဲဒၣ်ပှၤသ့ၣ်တဖၣ်လၢအစ့နဲန့ၣ်လီၤနီၤ. အဃိန့ၣ်တၢ်ဂ့ၢ်တၢ်ကျိၤတခါအံၤကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ဖဲအံၤပကလဲၤကနၣ်သကိး, ဒီးတချုးလၢပလဲၤကနၣ်ဒံးဘၣ်အခါန့ၣ်, သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါယၤ, တဂၤတlike တဂၤတshareဒီးတဂၤတcommentဘၣ်ဆိနီၤ. တၢ်စံးဝဲဒၣ်တဘျီ, လၢသဝီတဖျၢၣ်အပူၤ, အိၣ်ဝဲဒၣ်ဒီးဖုဒီးဖံခံဂၤန့ၣ်လီၤနီၤ. ဖုဒီးဖံခံဂၤအံၤ ပကိးဝဲဒၣ်အမံၤလၢ ဖုစ့နဲဒီးဖံပံဒံန့ၣ်လီၤနီၤ. ဒီးလၢသဝီအပူၤ, ခီဖျိလၢအဝဲသ့ၣ်ခံဂၤကဲဝဲဒၣ်ပှၤသ့ၣ်တဖၣ်လၢ အပံဒံဒီးအစ့နဲအဃိန့ၣ်, ပှၤသဝီဖိလၢတသ့ၣ်ညါအီၤဘၣ်န့ၣ် တအိၣ်နီတဂၤဘၣ်န့ၣ်လီၤနီၤ. ဖုစ့နဲဒီးဖံပံဒံန့ၣ်, အဝဲသ့ၣ်ကအိၣ်ဝဲဒၣ်လၢသဝီခံလၤတပၤန့ၣ်လီၤနီၤ. ဒီးမ့မ့ၢ်လၢအဝဲသ့ၣ်ခံဂၤအဟံၣ်ဒုး, ကဲဝဲဒၣ်ဟံၣ်သ့ၣ်ဘၣ်ဆံးဆံးဖိတဖျၢၣ်န့ၣ်လီၤ. ဒီးတမ့ၢ်လၢအဒိၣ်အထီထဲန့ၣ်ညါဘၣ်နီၤ. သနာ်က့လၢအဟံၣ်မဲာ်ညါန့ၣ်, သူၣ်လီၤဝဲဒၣ်ဒီးတခီထူၣ်ဖးဒိၣ်တထူၣ်န့ၣ်လီၤနီၤ. ဒီးအတခီတထူၣ်အံၤန့ၣ် တနံၣ်ဒီးတနံၣ်န့ၣ်သၣ်ဂ့ၤမးနီၤ. ဒီးဖုစ့နဲဒီးအမါဖံပံဒံန့ၣ်, တုၤဒၣ်လဲာ်အဝဲသ့ၣ်ဒီမိၢ်ဝၤခံဂၤအံၤ, ကအိၣ်ဝဲဒၣ်ဒီးကျိၣ်စ့ဒီဒူၣ်ဒီထၢသနာ်က့, အကရၢၢ်န့ၣ် တဂၢၢ်ထီၣ်ဝဲဒၣ်မုၢ်မုၢ်နီၢ်နီၢ်, ဂ့ၤဂ့ၤဘၣ်ဘၣ်လီၤဂာ်ဝဲဒၣ်ဒ်သိးပှၤဂုၤပှၤဂၤအသိးဘၣ်နီၤ. မ့မ့ၢ်တခီ, အဝဲသ့ၣ်ဒီမိၢ်ဝၤခံဂၤလၢတနံၤဒီးတနံၤန့ၣ်, ကလဲၤဝဲဒၣ်လၢသဝီကပၤဒီး ဟးလူၤထၢဝဲဒၣ်သ့ၣ်က့ဝၣ်က့လီၢ်လံၤဖီဃးသ့ၣ်တဖၣ်န့ၣ်ဒီး, ဟးက့ၤပျၢ်လီၤဝဲဒၣ်အကရၢၢ်ဒီးထးဝံၤ, ဂၢၢ်တံၢ်ဝဲဒၣ်ယါန့ၣ်လီၤနီၤ. ဒီးလၢအဝဲသ့ၣ်ဒီမိၢ်ဝၤခံဂၤအကရၢၢ်ပူၤန့ၣ်, တၢ်တမံၤလၢအဝဲသ့ၣ်ပာ်လုၢ်ပာ်ပှ့ၤဝဲဒၣ်ဒိၣ်ကတၢၢ်န့ၣ်, ကဲဝဲဒၣ်တခီထူၣ်ဖးဒိၣ်တထူၣ်လၢ အိၣ်ဝဲဒၣ်လၢအဝဲသ့ၣ်ဟံၣ်မဲာ်ညါန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, တခီထူၣ်တထူၣ်အံၤန့ၣ် တလီၤဂာ်ဝဲဒၣ်ဒ်သိး ပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်အတခီဘၣ်နီၤ. မ့မ့ၢ်တခီ, အသၣ်သ့ၣ်တဖၣ်န့ၣ်ဖျါဒိၣ်ဒီးလီၤအီၣ်န့ၣ်လီၤနီၤ. ဒီးတကးဒံးဘၣ်, ပျဲတုၤအတခီတခိၣ်အံၤအသၣ်မ့ၢ်မံလံတထံၣ်ဃီန့ၣ်, ကနၢမူနၢဆှီဝဲဒၣ်ဒိၣ်မးန့ၣ်လီၤနီၤ. နၢမူနၢဆှီဧါတနၢမူနၢဆှီဧါန့ၣ်, ပှၤသဝီဖိတဂၤလၢ်လၢ်လၢမ့ၢ်ဟဲဝဲဒၣ်လၢဟံၣ်ကပၤန့ၣ်, အဲၣ်ဒိးအီၣ်ဒီးအိၣ်တသ့တဘၣ်ဘၣ်န့ၣ်လီၤနီၤ. ဘၣ်ဆၣ်ဒီးတုၤဒၣ်လဲာ်အတခီတခိၣ်အံၤ, အကသၣ်မံဝဲဒၣ်အဘျီလၢအဆံးဆံးလံသနာ်က့, လၢသဝီပူၤ, ပှၤတအီၣ်ဘူၣ်ဘၣ်ဝဲဒၣ်နီတဂၤဘၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, ခီဖျိလၢအဝဲသ့ၣ်ဒီမိၢ်ဝၤခံဂၤအံၤ, အဲၣ်လီၤထဲအကစၢ်အသးဒီး ပံဒံဒီးစ့နဲအဃိန့ၣ်လီၤနီၤ. ဒီးတဘျီလၢ်လၢ်ဖဲပှၤသဝီဖိသ့ၣ်တဖၣ်န့ၣ်, မ့ၢ်ဟဲဝဲဒၣ်လၢဟံၣ်မဲာ်ညါဒီး, မ့ၢ်ဟဲဃ့အီၣ်ဝဲဒၣ်အတခီအသၣ်မံန့ၣ်, အဝဲကနီၣ်စံၣ်ကွံာ်ဝဲဒၣ်ပှၤသဝီဖိသ့ၣ်တဖၣ်အံၤန့ၣ်လီၤ. လၢတၢ်န့ၣ်အဃိ, လၢသဝီပူၤ, ခီဖျိလၢပှၤသ့ၣ်ညါဝဲဒၣ်အဝဲသ့ၣ်အဒီမိၢ်ဝၤခံဂၤအံၤကဲဝဲဒၣ်ပှၤကဲအံၤအဃိန့ၣ်, မတဂၤမးဟဲကးဘိးဝဲဒၣ်ဟံၣ်ကပၤတဘူၣ်ဘၣ်န့ၣ်လီၤ. ဒီးမ့မ့ၢ်လၢသဝီပူၤဖိဒံဖိသၣ်သ့ၣ်တဖၣ်န့ၣ်ဒုး, လၢကဟဲထၢဝဲဒၣ်အဝဲသ့ၣ်ဒီမိၢ်ဝၤခံဂၤအံၤတခီသၣ်န့ၣ်တဲတဂ့ၤ, ကလီၤတဲာ်ဝဲဒၣ်တဖျၢၣ်မးတထံၣ်ဘူးဘၣ်ဝဲဒၣ်နီတဘျီဘၣ်န့ၣ်လီၤနီၤ. ဒီးပှၤတဂၤဂ့ၤတဂၤဂ့ၤ, မ့ၢ်ဟဲဝဲဒၣ်လၢအဟံၣ်မဲာ်ညါဒီး, မ့ၢ်ဆၢထီၣ်ကွၢ်ဝဲဒၣ်အတခီခိၣ်အံၤအသၣ်မ့ၢ်ထီၣ်ဘးဝဲဒၣ်လၢအစဲးကး 10 လံဘျီန့ၣ်, ဖံပံဒံန့ၣ်, ကဟဲထီၣ်ဝဲဒၣ်လၢဟံၣ်မဲာ်ညါဒီး, ဟဲကိးဃါဝဲဒၣ်ပှၤသ့ၣ်တဖၣ်န့ၣ်ဒီးနီၣ်စံၣ်ကွံာ်အီၤန့ၣ်လီၤ. ဒီးအဝဲသ့ၣ်ဒီမိၢ်ဝၤခံဂၤအံၤ, ကအိၣ်ဝဲဒၣ်ဒီးလုၢ်လၢ်သကဲးပဝးတခါလၢအတဂ့ၤဘၣ်န့ၣ်လီၤနီၤ. ကဲဝဲဒၣ်လုၢ်လၢ်သကဲးပဝးတခါလၢ သူၣ်ကိၢ်သးဂီၤဝဲဒၣ် အတခီတခိၣ်အံၤအသၣ်အါတလၢအဃိန့ၣ်, တုၤဒၣ်လဲာ်တခီတဘျီတၢ်ကီတၢ်ခဲသ့ၣ်တဖၣ်န့ၣ် ဟဲဘၣ်အဝဲသ့ၣ်ဒီမိၢ်ဝၤခံဂၤအံၤန့ၣ်လီၤနီၤ. ဘၣ်တနံၤ, အတခီတခိၣ်အံၤအသၣ်မံဒီးဖျါဝဲဒၣ်လီၤအီၣ်ဒိၣ်မးန့ၣ်လီၤနီၤ. ဒီးဖဲန့ၣ်အဝဲသ့ၣ်ဒီမိၢ်ဝၤခံဂၤ, ဟဲထီၣ်ဝဲဒၣ်လၢဟံၣ်မဲာ်ညါဒီး, လဲၤဆ့ၣ်နီၤဝဲဒၣ်လၢတခီဖးဒိၣ်တခိၣ်အံၤအထူၣ်ခီၣ်ထံးန့ၣ်လီၤ. ဒီးဖဲန့ၣ်အဝဲသ့ၣ်ခံဂၤတဲအိၣ်သကိးတၢ်န့ၣ်လီၤနီၤ. ဒီးတဲဝဲဒၣ်လၢ နကွၢ်စၢ်မးပတခီတခိၣ်အံၤဒ်, ပျဲတုၤအသၣ်မံဝဲဒၣ်တထံၣ်ဃီန့ၣ်, ဖျါဂ့ၤဒီးဖျါလီၤအီၣ်ဒိၣ်မးန့ၣ်လီၤ. ပဆိကမိၣ်ဒ်ပမ့ၢ်ဒ့အီၤဒီး, ဘၣ်သ့ၣ်သ့ၣ်ပှၤဂုၤပှၤဂၤသ့ၣ်တဖၣ်န့ၣ်ဟဲကွၢ်ဝဲဒၣ်ဒီး, ဖျါတဂ့ၤဘၣ်န့ၣ်လီၤ. ဒီးပမ့ၢ်ဒုးအီၣ်ဝဲဒၣ်ပှၤဂုၤပှၤဂၤဒီး, လၢပဂီၢ်န့ၣ် ပအီၣ်တလၢဘၣ်န့ၣ်လီၤနီၤ. လၢတၢ်န့ၣ်အဃိ, တုၤဒၣ်လဲာ်အတခီတခိၣ်အံၤအသၣ်ကမံဝဲဒၣ်ဒီဒူၣ်ဒီထၢသနာ်က့, အဝဲသ့ၣ်ဒီမိၢ်ဝၤခံဂၤန့ၣ်, ဒ့ဝဲဒၣ်သးတတိာ်ဘၣ် ဒီးအဲၣ်ဒိးဝဲဒၣ်လၢ ပှၤဂုၤပှၤဂၤသ့ၣ်တဖၣ်န့ၣ်, ဟဲထံၣ်ဝဲဒၣ်အတခီသၣ်မံသ့ၣ်တဖၣ်အံၤဒီး, ပတြၢၤဝဲသ့ၣ်န့ၣ်လီၤနီၤ. ဒီးလၢတနံၤဒီးတနံၤန့ၣ်, အဝဲသ့ၣ်ဒီမိၢ်ဝၤခံဂၤအံၤ, ကစၢ်တရံးဝဲဒၣ် တခီတခိၣ်အံၤတဝီဝံၤတဝီ တဝီဝံၤတဝီန့ၣ်လီၤနီၤ. ဒီးတုၤဒၣ်လဲာ်တခီတခိၣ်အံၤအသၣ်မံဒီးလီၤအီၣ်သနာ်က့, အဝဲသ့ၣ်ဒီမိၢ်ဝၤခံဂၤအံၤဒ့အီၣ်ဝဲဒၣ်သးတတိာ်ဘၣ်နီၤ. ဒီးဖဲအဝဲသ့ၣ်ခံဂၤ စၢ်ကဒံစၢ်ကဒါအခါန့ၣ်, ဖံပံဒံန့ၣ်ကွၢ်ထီၣ်ဝဲဒၣ်လၢတခီအခံဒီး, ထံၣ်ဝဲဒၣ်လၢတခီသၣ်တဖျၢၣ် ဘိကအုၣ်လံန့ၣ်လီၤနီၤ. ဝံၤဘျီန့ၣ် အဝဲတဲဝဲဒၣ်ဖုစ့နဲလၢ, ဖုစ့နဲဧၢ, နကွၢ်ထီၣ်စၢ်မးလၢတခီခံဒံး, အသၣ်လၢန့ၣ်တဖျၢၣ်န့ၣ် လီၤအီၣ်ညါဒီးဘိကအုၣ်လံ, ယဆိကမိၣ်ဒ်ပမ့ၢ်ဒ့အီၤဒီး, ပအီၣ်ကဝံၣ်န့ၣ်လီၤနီၤ. ဘၣ်ဆၣ်ဒီးဖုက့န့ၣ်န့ၣ်တဲအီၤလၢ ဟ့ မၤယါန့ၢ်ဘၣ်ဆိ, ဒ့ဒံးဘၣ်ဆိ, ပမ့ၢ်ဒ့ဒီးပမ့ၢ်အီၣ်ခဲအံၤန့ၣ် ကလၢာ်ကွံာ်ဝဲဒၣ်ခဲအံၤန့ၣ်လီၤ. သနာ်က့ပမ့ၢ်ပျဲလီၤစဲးဝဲဒၣ်လၢအထူၣ်ခံညါန့ၣ်န့ၣ် ကအိၣ်ဝဲဒၣ်န့ၢ်ဖးယံာ်ညါန့ၣ်လီၤ ဒီတကးဒံးဘၣ်. ပျဲတုၤပှၤသဝီဖိသ့ၣ်တဖၣ်န့ၣ် မ့ၢ်ဟဲဒီးထံၣ်ဝဲဒၣ်လၢ ပအိၣ်ဝဲဒၣ်ဒီးတခိးသၣ်လၢအဂ့ၤအဝါဒီးအလီၤအီၣ်တထံၣ်ဃီန့ၣ် အဝဲသ့ၣ်န့ၣ်ကဆိကမိၣ်ဒိၣ်ပှၤဒီး ကတဲဝဲဒၣ်လၢ ပအိၣ်ဝဲဒၣ်ဒီးတၢ်ဂ့ၤတၢ်ဝါလၢပဟံၣ်ပူၤန့ၣ်လီၤနီၤ. ဒီးအံၤန့ၣ်လီၤ လၢပှၤသဝီဖိသ့ၣ်တဖၣ်န့ၣ်အဂီၢ် အဝဲသ့ၣ်ဒီမါဝၤခံဂၤ ပံဒံဒီးက့န့ၣ်ဒ်လဲၣ်န့ၣ်လီၤနီၤ. ဒီးလၢခံတနံၤ မူခိၣ်ကလံၤသီၣ်ဂီၤဂ့ၤမးနီၤ. ဖံပံဒံန့ၣ်ဒ်အညီနုၢ်အသိးန့ၣ်လီၤ. ဖဲအဝဲနီၣ်ထီၣ်သးအခါန့ၣ် ကကရီလဲၤဝဲဒၣ်လၢအတခိးထူၣ်န့ၣ်အအိၣ်ဒီး ကလဲၤကွၢ်ဝဲဒၣ်လၢ မ့ၢ်မတၤတဂၤဟဲဆီကွၢ်ဒီး ဟဲဒ့ခူသူၣ်အီၤဝဲဒၣ်တၢ်တဂၤဂၤယဲဧါနီၤ. ဒီးဖဲအဝဲလဲၤကွၢ်ဝဲဒၣ်အခါန့ၣ် ထံၣ်ဝဲဒၣ်လၢတခိးဒ့တဒ့ လဲၤလီၤစဲးသးလၢအဂၢၤချၢန့ၣ်လီၤနီၤ. ဒီးတခိးဒ့တဒ့အံၤန့ၣ်အိၣ်ဝဲဒၣ်ဒီး အသၣ်လၢအဂ့ၤကတၢၢ်န့ၣ်လီၤနီၤ. ဒီးဖဲန့ၣ်တခိးသၣ်လၢတၢ်ချၢန့ၣ် လီၤစဲးဝဲဒၣ်ယဲၢ်ဖျၢၣ်ဃုဖျၢၣ်ဒီး လီၤအီၣ်ဒိၣ်မးန့ၣ်လီၤနီၤ. ပျဲတုၤဖံပံဒံထံၣ်ဝဲဒၣ်ယါန့ၣ်တထံၣ်ဃီန့ၣ် အကစၢ်န့ၣ် သူၣ်ကိၢ်သးဂီၤတၢ်နၤဧၢ. ဘၣ်မနုၤဃိလဲၣ်န့ၣ် တခိးဒ့တဒ့အံၤလီၤစဲးဝဲဒၣ်လၢတၢ်ချၢဒီး အသၣ်လၢအလီၤစဲးသ့ၣ်တဖၣ်န့ၣ်န့ၣ် အတကၠီၤတထီဘၣ်အဃိန့ၣ် ပှၤတဂၤလၢ်လၢ်လၢမ့ၢ်ဟဲလ့ၣ်လိာ်ဝဲဒၣ်ဖဲန့ၣ်န့ၣ် ဖီၣ်ဝဲဒၣ်တုၤဒီးအီၣ်ဟုၣ်ဝဲဒၣ်သ့န့ၣ်လီၤနီၤ. ဒီးဖဲအံၤဖံပံဒံန့ၣ် ကရီကိးကၠိအီၤဝဲဒၣ် အဝၤသးဘိဖုက့နဲဒီးတဲဝဲဒၣ်လၢ ဖုက့နဲဧၢ, ဖုက့နဲ, ဟဲလၢအံၤဒံး ဟဲလၢအံၤဒံး ပှၤကအီၣ်ဟုၣ်ဝဲဒၣ်ပတခိးသၣ်န့ၣ်လီၤနီၤ. ပျဲတုၤဖုက့နဲနၢ်ဟူဝဲဒၣ်ယါန့ၣ်တထံၣ်ဃီန့ၣ် အိၣ်ဝဲဒၣ်လၢဟံၣ်ပူၤဒီးကရီဟဲထီၣ်ဝဲဒၣ်တၢ်ချၢန့ၣ်လီၤနီၤ. ဆိကမိၣ်ဝဲဒၣ်လၢပှၤအီၣ်ဟုၣ်တၢ်ဖိဟဲဝဲနုာ်လီၤလၢကရၢၢ်ပူၤ မ့တမ့ၢ်အတခီဟံၣ်အူထီၣ်န့ၣ်လီၤ. ပျဲတုၤအဝဲဟဲဝဲဒၣ်တုၤဒီး ဖံပံဒံန့ၣ် ပညိၣ်အီၤဝဲဒၣ်အစုဒ့လ့ၣ်လ့ၣ်ပာ်ဒီးတဲဝဲဒၣ်, နကွၢ်စၢ်မၤလၢန့ၣ်ထံၣ်, ပတခိးတခိၣ်အံၤအဒ့လီၤစဲးဝဲဒၣ်လၢတၢ်ချၢတဒ့န့ၣ်လီၤ. ဒီးဖဲအံၤဖုက့နဲန့ၣ် ကွၢ်ဝဲဒၣ်တခိးသၣ်သ့ၣ်တဖၣ်လၢအလီၤစဲးဝဲဒၣ်တၢ်ချၢဒီး ဖုပှၢ်ကံန့ၣ် ပှံၢ်ထီၣ်တၢ်ဒီး အမဲာ်သၣ်န့ၣ်တလီၤဆီဒီးကလဲၤအ့ၣ်လိာ်သးဒီးပှၤဂုၤပှၤဂၤဘၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အဝဲသူၣ်ကိၢ်သးဂီၤဝဲဒၣ်လၢ ပှၤဂုၤပှၤဂၤသ့ၣ်တဖၣ်န့ၣ် မ့ၢ်ဟဲထံၣ်ဝဲဒၣ်ဒီးကအီၣ်ဟုၣ်ဝဲဒၣ်တခိးသၣ်လၢအလီၤစဲးဝဲဒၣ်လၢတၢ်ချၢသ့ၣ်တဖၣ်န့ၣ်လီၤ. ဒီးဖဲအံၤဖုက့နဲန့ၣ်တဲဝဲဒၣ်လၢ တၢ်မၤတခိၣ်အံၤဒုးတပ့ၢ်ဘၣ်, ပကဘၣ်ကရီဘီဘၣ်အီၤန့ၣ်လီၤ. မ့တမ့ၢ်ဘၣ်တခီလၢဖၠၣ်ပူၤ ကၠီသးဖိသ့ၣ်တဖၣ်န့ၣ် မ့ၢ်ဟဲထံၣ်ဝဲဒၣ်ဒီး အီၣ်ဟုၣ်ပတၢ်လၢာ်န့ၣ်လီၤနီၤ. အဃိန့ၣ် အဝဲလဲၤထီၣ်ဝဲဒၣ်လၢကရၢၢ်ချၢဒီး အဝဲဝံၢ်အီၤဝဲဒၣ်တခိးဒ့တဒ့လၢတၢ်ကိးပူၤန့ၣ်လီၤနီၤ. ဒီးခီဖျိလၢတခိးဒ့တဒ့အံၤဒိၣ်တလၢအဃိန့ၣ် အဝဲဒ့တွံၢ်ဒီးတၢ်က့ၤတွံၢ်ဆၢကဒါအီၤဒ့ဆူၣ်န့ၣ်လီၤနီၤ. ဒီးဖဲန့ၣ်ဖုပှၢ်ကံန့ၣ် ပှံၢ်ထီၣ်တၢ်ဒိၣ်မးန့ၣ်လီၤ. ဒီးမ့မ့ၢ်လၢဖံပံဒံဒုးတဲအီၤ, ဒီးဖုက့နဲ မၤကဲအံၤဝံၤလီၤယၤ, နကျီကၢ်အံၤန့ၣ်ဝံၤလီၤ, ဒီးတခိးသၣ်တခါအံၤ ပမၤအီၣ်လၢပကစၢ်အကိၣ်ဒဲးန့ၣ်ဝံၤလီၤ. သနာ်က့ဖုက့နဲန့ၣ်တဲဝဲဒၣ်လၢ အါ နမၤယါန့ၣ်ဒုးပ့ၢ်ဝဲလဲၣ်, နကွၢ်စၢ်မၤတခိးသၣ်သ့ၣ်တဖၣ်အံၤ အတမံဝဲဒၣ်ဂ့ၤဂ့ၤဘၣ်ဘၣ်ဒံးဘၣ်. ပကဘၣ်အိၣ်ခိးဝဲဒၣ်လၢအမံမူးမူးနီၢ်နီၢ်န့ၣ်လီၤ. ပမ့ၢ်တအိၣ်ခိးဝဲဒၣ်လၢအမံမူးမူးနီၢ်နီၢ်ဘၣ်ဒီး ပမ့ၢ်အီၣ်ဒီး အကဆံၣ်ဆၢဆံၣ်ဆၢဒီးတဝံၣ်ဘၣ်န့ၣ်လီၤနီၤ. ဒီးဖဲန့ၣ် အဝဲသ့ၣ်ဒီမါဝၤခံဂၤန့ၣ် ကအီၣ်ဝဲဒၣ်တခိးသၣ်တခါအံၤသးတတိာ်ဘၣ်. ဝံၤဘျီန့ၣ်ဖဲအံၤ အဝဲသ့ၣ်ဒီမါဝၤခံဂၤအံၤ ကၢၤဝဲဒၣ်ဒီးတခိးဒ့တဒ့တပီၢ်ပှၢ်န့ၣ်လီၤနီၤ. ခီဖျိလၢတခိးဒ့တဒ့အံၤ အဒိၣ်ဒီးအၡိၣ်အဃိန့ၣ် အဝဲသ့ၣ်ဒီမါဝၤခံဂၤ ကၢၤဝဲဒၣ်ထီၣ်ဘးဝဲဒၣ်လၢ 1 နၣ်ရံၣ် 2 နၣ်ရံၣ်လံ မၤဝဲဒၣ်တဝံၤဘၣ်. ဒီးခီဖျိလၢအဝဲသ့ၣ်ခံဂၤလီၤဘှံးလီၤတီၤအဃိန့ၣ် တက့ၤဝဲနုာ်လီၤဝဲဒၣ်လၢဟံၣ်ပူၤဘၣ်နီၤ. မ့မ့ၢ်တခီ ဆ့ၣ်နီၤအိၣ်ခိးဒၣ်လၢတခိးခီၣ်ထံးန့ၣ်လီၤ. ဒီးသးအုးဝဲဒၣ်လၢ ပှၤသဝီဖိမ့ၢ်ဂ့ၤ ပှၤလၢအဂုၤအဂၤသ့ၣ်တဖၣ်န့ၣ်မ့ၢ်ဂ့ၤ မ့ၢ်ဟဲဒီးကအီၣ်ဟုၣ်အဝဲသ့ၣ်အတၢ်န့ၣ်လီၤနီၤ. ဒီးမ့မ့ၢ်လၢဖုက့နဲဒုး ပျဲတုၤအမ့ၢ်ထံၣ်ဝဲဒၣ်လၢ ပှၤသဝီဖိသ့ၣ်တဖၣ်န့ၣ် ဟဲဘူးဒီးဝဲဒၣ်ဒီးအကရၢၢ်ထံဃီန့ၣ် အဝဲကကွၢ်ကၠိဝဲဒၣ်ပှၤသ့ၣ်တဖၣ်န့ၣ် တလီၤဆီဒီးအဝဲသးထီၣ်ဝဲဒၣ်ပှၤသ့ၣ်တဖၣ်အံၤဘၣ်န့ၣ်လီၤနီၤ. ဒီးမ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒုး တသ့ၣ်ညါတၢ်ခိတၢ်ခံဘၣ်. ဒီးပှၤတနီၤနီၤ ဆီကွၢ်အဝဲသ့ၣ်ဒီး တဲဝဲဒၣ်လၢ ပှၤဒီမါဝၤခံဂၤအံၤဒုး လၢတနံၤဒီးတနံၤန့ၣ် နးထီၣ်နးထီၣ်ဝဲဒၣ်ရုၢ်ရုၢ်န့ၣ်လီၤနီၤ. တသ့ၣ်ညါဘၣ် အဝဲသ့ၣ်ကဘၣ်မၤစၢၤဝဲဒၣ်ပှၤဒီမါဝၤခံဂၤအံၤဒ်လဲၣ်. ဘၣ်မနုၤဃိလဲၣ်န့ၣ် ကဲဝဲဒၣ်ပှၤသ့ၣ်တဖၣ်လၢအပံဒံဒီးအက့နဲဒိၣ်မးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ပှၤသဝီဖိသ့ၣ်တဖၣ်န့ၣ် မ့ၢ်လဲၤဃ့အီၣ်ဝဲဒၣ်တခိးသၣ်တဂၤဂ့ၤတဂၤဂ့ၤ အဝဲသ့ၣ်ကနီၣ်စံၣ်ကွံာ်ဝဲဒၣ်ဒီးတဟ့ၣ်အီၣ်ဝဲဒၣ်ပှၤသ့ၣ်တဖၣ်အံၤဘၣ်န့ၣ်လီၤ. ဒီးဖဲအံၤခီဖျိလၢအဝဲသ့ၣ်ဒီမါဝၤခံဂၤ သူၣ်ကိၢ်သးဂီၤတၢ်အါတလၢအဃိန့ၣ် မံတန့ၢ်ဂဲၤတန့ၢ်ဘၣ်နီၤ. ဘၣ်မနုၤဃိလဲၣ်န့ၣ် လၢမုၢ်နၤခါအဝဲသးအုးဝဲဒၣ်လၢကလံၤသ့ၣ်တဖၣ်န့ၣ်မ့ၢ်ဟဲဒီး အတခိးသၣ်န့ၣ်မ့ၢ်လီၤတဲာ်ဝဲဒၣ်တၢ်ချၢဒီး ပှၤဂုၤပှၤဂၤသ့ၣ်တဖၣ်န့ၣ်ကထၢအီၤဒၣ်န့ၣ်လီၤနီၤ. အဃိန့ၣ်ဖဲအံၤ ဖံပံဒံန့ၣ်တဲဝဲဒၣ်ဖုက့နဲလၢ ဖုက့နဲဧၢ, တၢ်မၤတခိၣ်အံၤဒုး ပကဘၣ်မၤဝဲဒၣ်တၢ်တမံၤမံၤန့ၣ်လီၤ. ပမ့ၢ်ပျဲကွံာ်ဝဲဒၣ်ကဲအံၤဒုး ပှၤကဟဲအီၣ်ဟုၣ်ဝဲဒၣ်ပတခိးသၣ်သ့ၣ်တဖၣ်အံၤ free free န့ၣ်လီၤနီၤ. ဒီးမ့မ့ၢ်လၢဖုက့နဲဒုး အဝဲဆိကမိၣ်ထံတၢ်တစိၢ်ဖိန့ၣ်လီၤ. ဝံၤဘျီန့ၣ် အဝဲဃၣ်ကဒံဃၣ်ကဒါဒီးတဲဝဲဒၣ်ဖံပံဒံလၢ တလိၣ်ကိၢ်တဂ့ၤ, မ့မ့ၢ်တခီပကမၤကဲအံၤန့ၣ်လီၤ. ပကယိနုာ်ဝဲဒၣ်လၢကရၢၢ်ပူၤဒီး ယိတန့ၢ်ဘၣ်အဃိန့ၣ် ပကဘၣ်မၤဝဲဒၣ်ဒ်သိးပှၤဂုၤပှၤဂၤသ့ၣ်တဖၣ်န့ၣ်န့ၣ် ဟဲအီၣ်ဟုၣ်ဝဲဒၣ်တခိးသၣ်တခါအံၤတသ့စ့ၢ်ကီးဘၣ်န့ၣ်လီၤ. ဒီးဖဲတၢ်တနၤန့ၣ် အဝဲသ့ၣ်ဒီမိၢ်ဝၤခံဂၤတမံဝဲဒၣ်လၢဟံၣ်ပူၤဘၣ်နီၤ. ခီဖျိလၢအဝဲသ့ၣ်ဒီမိၢ်ဝၤခံဂၤ သူၣ်ကိၢ်သးဂီၤဝဲဒၣ်လၢပှၤကဟဲအီၣ်ဟုၣ်ဝဲဒၣ် အတခိးသၣ်လၢအလီၤစဲးဝဲဒၣ်လၢကရၢၢ်ချၢအဃိန့ၣ် အဝဲသ့ၣ်မံနီၤအိၣ်ခိးဒၣ်လၢတခိးထူခီၣ်ထံးဒီတနၤကျၢၤန့ၣ်လီၤနီၤ. ဒီးလၢခံတနံၤ ဖုက့နဲန့ၣ် အဝဲက့ၤဝဲနုာ်လီၤဝဲဒၣ်လၢဟံၣ်ပူၤဒီး အဝဲလဲၤနာ်ဝဲဒၣ်စ့လီၤဖှံသ့ၣ်တဖၣ်န့ၣ်လီၤနီၤ. ဒီးဖဲန့ၣ်နာ်ဝဲဒၣ်တဘျီဝံၤတဘျီ တဘျီဝံၤတဘျီန့ၣ်လီၤ. ဘၣ်မနုၤဃိလဲၣ်န့ၣ် အဝဲကလဲၤပှ့ၤဝဲဒၣ် တၢ်ဖိတၢ်လံၤသ့ၣ်တဖၣ်လၢကကြီပဒီဝဲဒၣ် တခိးသၣ်လၢအလီၤစဲးဝဲဒၣ်လၢကရၢၢ်ချၢသ့ၣ်တဖၣ်န့ၣ်လီၤ. ဒီးပျဲတုၤဖုက့နဲန့ၣ် အဝဲနာ်ဝဲဒၣ်စ့လီၤဖှံသ့ၣ်တဖၣ်န့ၣ်ဝံၤ ပုၢ်နုာ်လီၤဝဲဒၣ်လၢထၢၣ်ပူၤဒီး အဝဲယီၢ်ထီၣ်ဝဲဒၣ်အစဲးဘ့ၣ်လီၢ်လံၤဖီဃးတခိၣ်န့ၣ်ဒီး လဲၤဝဲနုာ်လီၤဝဲဒၣ်လၢသဝီပူၤဒ်သိးကလဲၤပှ့ၤဝဲဒၣ်ပျံၤထးန့ၣ်လီၤနီၤ. ဒီးဖဲအဝဲလဲၤတုၤဝဲဒၣ်လၢစဲးပူၤအခါန့ၣ် တဲဝဲဒၣ်စဲးကစၢ်လၢ ယဟဲပှ့ၤဝဲဒၣ်ပျံၤထးဆူၣ်လၢအကျၢၤကတၢၢ်ဒီးအဂ့ၤကတၢၢ်လၢနစဲးပူၤန့ၣ်လီၤနီၤ. ဒီးစဲးကစၢ်န့ၣ် က့ၤဝဲနုာ်လီၤဝဲဒၣ်လၢတၢ်ကိၢ်ပူၤဒီး ဟံးထီၣ်ဝဲဒၣ်ပျံၤထးဆူၣ်လၢအဂ့ၤကတၢၢ်တခါဒီးဟဲပာ်လီၤဝဲဒၣ်လၢအမဲာ်ညါန့ၣ်လီၤ. ဒီးဖဲန့ၣ်ဖုက့နဲန့ၣ် စံးဝဲဒၣ်စဲးကစၢ်န့ၣ်လီၤ. ဒီးနပျံၤထးဆူၣ်တခါအံၤအပှ့ၤဆံးအါလီၤ. ဒီးစဲးကစၢ်န့ၣ် တဲပျးဝဲဒၣ်အပှ့ၤထံဃီန့ၣ် ဖုက့နဲန့ၣ် ဖုးဘၣ်မၤအသးဒီးမဲာ်ကျိၣ်နါကျိၣ်န့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်လၢ ဒီးနပျံၤထးဆူၣ်သ့ၣ်တဖၣ်အံၤအပှ့ၤဒိၣ်တၢ်လံ, စိာ်န့ၢ်ဝဲအပှ့ၤတစဲးသ့, နဆၢမုၢ်ဝဲပကက့ၤဂၢၤဟံၣ်ကဂၢၤဃီဝဲ, ယကပှ့ၤဝဲဒၣ်တစဲးတမှဲလီၤ, ယကက့ၤဘျးထီၣ်ဝဲဒၣ်လၢတခိးခံဒ်သိးပှၤလဲၤအီၣ်ဟုၣ်ဝဲဒၣ် ယတခိးသၣ်အသုတန့ၢ်တဂ့ၤန့ၣ်လီၤ. ဒီးခီဖျိလၢ ဖုက့နဲန့ၣ်ဃ့စိာ်ဝဲဒၣ်အပှ့ၤလဲၤလိာ်အဃိန့ၣ် စဲးကစၢ်ဒီးတၢ်ဘၣ်တမုာ်ဘၣ်အဃိန့ၣ် အဝဲစိာ်န့ၢ်ဝဲဒၣ်အပှ့ၤဒ်ဖုက့နဲဃ့ပှ့ၤဝဲဒၣ်အသိးန့ၣ်လီၤနီၤ. ဒီးပျဲတုၤဖုက့နဲန့ၣ် န့ၢ်ထီၣ်ဝဲဒၣ်ပျံၤထးဆူၣ်တထံၣ်ဃီန့ၣ် နံၤကမှံထီၣ်ဝဲဒၣ်ဒီး တီၣ်ထီၣ်ဝဲဒၣ်လၢအစဲးဘ့ၣ်လီၢ်ခံဝံၤ ကရီက့ၤဝဲဒၣ်လၢဟံၣ်န့ၣ်လီၤနီၤ. ဒီးမ့မ့ၢ်လၢဖံပံဒံဒု ဆ့ၣ်နီၤအိၣ်ခိးဒၣ်လၢတခိးတထူၣ်န့ၣ်ခီၣ်ထံးဒီး ပျဲတုၤဖုက့နဲဟဲက့ၤတုၤလၢဟံၣ်တထံၣ်ဃီန့ၣ် အဝဲသူၣ်ကိၢ်သးဂီၤဒၣ်ဒီးကရီစံးဝဲဒၣ်ဖုက့နဲန့ၣ်လီၤ. မၤသးယါလဲၣ်ဖုက့နဲ, နလဲၤပှ့ၤပျံၤထးဆူၣ်န့ၣ်န့ၢ်ယဲဧါ, မ့ၢ်ဂ့ၤနသ့ၣ်ညါယဲဧါ, ဖိသၣ်မၢၤသံခံဂၤသၢဂၤဟဲနီၣ်ဝဲဒၣ်စဲးကဲးလၢတၢ်ကပၤဒီး ဆိကမိၣ်ဝဲဒၣ်လၢကအီၣ်ဟုၣ်ဝဲဒၣ်တခိးသၣ်န့ၣ်လီၤ. ဒီးဖဲန့ၣ်ယဟံးထီၣ်ဝဲဒၣ်နီၣ်ခွဲဒီး ယကလူၤတီၢ်ဝဲသ့ၣ်အဃိန့ၣ် အဝဲသ့ၣ်ထံၣ်ယၤဒီးစံၣ်ကွံာ်ဝဲဒၣ်လၢာ်ကၠီ. ဘၣ်ဆၣ်ဒီးဖဲအံၤ ဖုက့နဲန့ၣ် တတဲဒၣ်နီတမံၤဘၣ်ဒီး ကရီက့ၤဝဲလီၤဝဲဒၣ်လၢဟံၣ်ပူၤဒီးက့ၤဟံးထီၣ်ဝဲဒၣ်ဃီဖးထီတဘိန့ၣ်လီၤနီၤ. ဝံၤဘျီန့ၣ် အဝဲလဲၤပိာ်ထီၣ်ဝဲဒၣ်လၢတခိးခံန့ၣ်လီၤ. ဒီးဖဲအံၤဖုက့နဲန့ၣ် အဝဲဖျီထီၣ်ဝဲဒၣ်စုဖျီလၢတီၢ်တီၢ်ဒီး ထုးထီၣ်ဝဲဒၣ်ပျံၤထးဆူၣ်သ့ၣ်တဖၣ်န့ၣ်လၢထၢၣ်ပူၤဝံၤ လဲၤဘံတရံးဝဲဒၣ်ဒီးလဲၤဘျးလီၤဝဲဒၣ်လၢတခိးဒ့တဒ့လၢအလီၤစဲးဝဲဒၣ်လၢဂၢၤချၢန့ၣ်လီၤနီၤ. ဘၣ်မနုၤဃိအဝဲမၤဝဲဒၣ်ဒ်အံၤလဲၣ်န့ၣ် ဆိကမိၣ်ဝဲဒၣ်ဒ်သိးဒီး ပှၤတဂၤလၢ်လၢ်လၢ မ့ၢ်ဟဲယိာ်ထီၣ်ဝဲဒၣ်စုဒ့ဒီးကအီၣ်ဟုၣ်ဝဲဒၣ်တခိးသၣ်န့ၣ် အစုဒ့န့ၣ် ကဘၣ်ဆဲးဝဲဒၣ်ဒီးပျံၤထးဆူၣ်သ့ၣ်တဖၣ်အံၤဒီးသွံၣ်ကလီၤန့ၣ်လီၤ. ဒီးပျဲတုၤဖုက့နဲန့ၣ် လဲၤထီၣ်ဝဲဒၣ်တုၤလၢတခိးခံအခါန့ၣ် အဝဲမၢဝဲဒၣ်ဖံပံဒံန့ၣ် ထုးထီၣ်ဝဲဒၣ်ပျံၤထးဆူၣ်သ့ၣ်တဖၣ်န့ၣ်ဒီး ယၢၤကၠိထီၣ်အီၤန့ၣ်လီၤနီၤ. ဒီးမ့မ့ၢ်လၢ ဖံပံဒံဒု အဝဲထုးထီၣ်ဝဲဒၣ်ပျံၤထးဆူၣ်သ့ၣ်တဖၣ်န့ၣ်ဒီး ဂီၤထီၣ်ဝဲဒၣ်လၢတၢ်ဖၢခိၣ်န့ၣ်လီၤနီၤ. ဝံၤဘျီန့ၣ် ဖုက့နဲန့ၣ် အဝဲစးထီၣ်ဘံဝဲဒၣ် ပျံၤထးဆူၣ်တခါအံၤဒီးတခိးဒ့တဒ့လၢအလီၤစဲးဝဲဒၣ်လၢတၢ်ချၢန့ၣ်လီၤနီၤ. ဒီးပျဲတုၤအဝဲဘံတံၢ်ဝဲဒၣ်ဝံၤ အကရံးတဲာ်ဝဲဒၣ်ပျံၤထးဆူၣ်တခါအံၤအသးတတိာ်ဘၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် သးအုးဝဲဒၣ်လၢ ပှၤအီၣ်ဟုၣ်တၢ်ဖိသ့ၣ်တဖၣ်န့ၣ် ဂီၤဝဲဒၣ်အစုဒ့ကန့ၢ်န့ၣ်လီၤနီၤ. အဃိန့ၣ် အဝဲဆိကမိၣ်ဝဲဒၣ်လၢ ကသူဝဲဒၣ်ပျံၤထးဆူၣ်သ့ၣ်တဖၣ်အံၤခဲလၢာ်ဒီးကဘံတံၢ်အီၤဝဲဒၣ်ဒီး တခိးဒ့တဒ့လၢအလီၤစဲးဝဲဒၣ်လၢတၢ်ချၢန့ၣ်ခဲလၢာ်ခဲဆ့န့ၣ်လီၤနီၤ. ဒီးဆၢကတီၢ်ဖဲဖုက့နဲဘံထီၣ်ဝဲဒၣ်ပျံၤထးဆူၣ်အခါန့ၣ် ဃီန့ၣ်ဟိးဝဲဒၣ်ဒီး ဖံပံဒံန့ၣ် တဲကၠိအီၤဝဲဒၣ်န့ၣ်လီၤ. ဖုက့နဲဧၢ, ပလီၢ်နသးနီၤ, နတၢ်န့ၣ်ဒုးဘံပှဲၤန့ၢ်ဘၣ်လံဧါသၢ, ဟဲက့ၤလီၤ. သနာ်က့ဖုက့နဲန့ၣ် တကနၣ်ဃုာ်ဝဲဒၣ်ဘၣ်, မ့မ့ၢ်တခီတဲဝဲဒၣ်လၢ တလိၣ်တဲအါတၢ်တဂ့ၤ, ယကဘံထီၣ်ဝဲဒၣ် ပျံၤထးဆူၣ်သ့ၣ်တဖၣ်အံၤခဲလၢာ်န့ၣ်လီၤ. ဒီးပှၤတဂၤလၢ်လၢ်လၢမ့ၢ်ဆိကမိၣ်ဝဲဒၣ်လၢကဟဲအီၣ်ဟုၣ်ဝဲဒၣ်ယတခိးသၣ်ဒီး ကဘၣ်ဘၣ်ဝဲဒၣ်အစုဒ့ဒီး အစုဒ့န့ၣ်ကဘၣ်သွံၣ်လီၤဝဲဒၣ်န့ၣ်လီၤနီၤ. သနာ်က့အနီၢ်ကစၢ်န့ၣ်တသ့ၣ်ညါလီၤအသးဘၣ်နီၤ. ခီဖျိလၢဃီတဘိအံၤဟိးဝဲဒၣ်လဲၤလိာ်အဃိန့ၣ် ဖဲအံၤတၢ်တမံၤလၢအတဆိကမိၣ်ဝဲဒၣ်ဘၣ်န့ၣ် ကကဲထီၣ်သးဒီးဒိၣ်ဒိၣ်မုၢ်မုၢ်န့ၣ်လီၤနီၤ. ဒီးဖဲန့ၣ်အနီၢ်ကစၢ်န့ၣ် သူဝဲဒၣ်ပျံၤထးဆူၣ်တခါန့ၣ်ဒီး ကရီဘံဝံၤဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဒီးဖဲအံၤခီဖျိလၢတၢ်ကိၢ်ဒိၣ်မးအဃိန့ၣ် ဖုက့နဲန့ၣ်ဘံဝဲဒၣ်ပျံၤထးဆူၣ်တခါန့ၣ်တခီခီ အကပၢၤကနိသ့ၣ်တဖၣ်န့ၣ် လီၤဝဲဒၣ်တခီခီန့ၣ်လီၤနီၤ. ဒီးမ့မ့ၢ်လၢအသးပူၤဒီး ဆိကမိၣ်ထီၣ်ဝဲဒၣ်ဒီးတဲဝဲဒၣ်လၢ အိၣ်တ့ၢ်အံၤတစဲးဖိလီၤ, တစဲးဖိလီၤ, ဒီးအလီၢ်ခံကတၢၢ်တခါလီၤ. ဆၢကတီၢ်ဖဲအဝဲဘံထီၣ်ဝဲဒၣ်အလီၢ်ခံကတၢၢ်တခါအခါန့ၣ် ဃီသွါန့ၣ် တနီၤဒီးတပျၢ်ဝဲဒၣ်ထံဃီန့ၣ် လီၤတဲာ်ဝဲဒၣ်လၢတၢ်ဖီလာ်န့ၣ်လီၤနီၤ. ဒီးဖဲန့ၣ်အစုဒ့လၢဝဲတပၤန့ၣ် ဖီၣ်တံၢ်ယၤဝဲဒၣ်ပျံၤထးဆူၣ်ဒီးတခိးဒ့လၢဃ့ဃ့န့ၣ်လီၤ. အဝဲမ့ၢ်ပျၢ်ကွံာ်ဝဲဒၣ်အစုဒ့ဒီး ညိလီၤဝဲဒၣ်လၢဝဲတပၤန့ၣ်န့ၣ် တဘၣ်တၢ်နီတမံၤဘၣ်နီၤ. သနာ်က့အခီဖျိလၢအပှ့ၤဝဲဒၣ်ပျံၤထးဆူၣ်တခါအံၤအပှ့ၤဒိၣ်ဒီး အဝဲဘံထီၣ်ဝဲဒၣ်ဒီးတခိးဒ့တဝံၤဒံးဘၣ်အဃိန့ၣ် အနီၢ်ကစၢ်န့ၣ် ပျၢ်ကွံာ်ဝဲဒၣ်အစုအသးတတိာ်ဘၣ်နီၤ. မ့မ့ၢ်တခီဖီၣ်တံၢ်အီၤဝဲဒၣ်ဃ့ဃ့ဒီး ဆိကမိၣ်ဝဲဒၣ်လၢကဘံဝဲဒၣ်လၢအဝံၤန့ၣ်လီၤနီၤ. ဒီးဆၢကတီၢ်ဖဲအနီၢ်ကစၢ်န့ၣ် ဃၣ်အသးဒီး ကမၤဃးထီၣ်ဝဲဒၣ်လၢတခီဒ့လိာ်အခါန့ၣ် ဆ့ကူဆ့ကၤသ့ၣ်တဖၣ်န့ၣ် ဘၣ်ဘျးဝဲဒၣ်ဒီးပျံၤထးဆှံသ့ၣ်တဖၣ်န့ၣ်အဃိန့ၣ် ညၣ်ဝဲဒၣ်လၢကၠီန့ၣ်လီၤနီၤ. ဒီးအနီၢ်ကစၢ်န့ၣ်ဒ့ဟူးဒီး ပျံၤထးဆှံသ့ၣ်တဖၣ်န့ၣ် ဘၣ်ဝဲဒၣ်မိၢ်ပှၢ်ဒ့ဆါန့ၣ်လီၤနီၤ. တဘျီညါအံၤမၤသးယါလီၤ. အဝဲကိးသူထီၣ်ဝဲဒၣ်လၢအကလုၢ်ဖးဒိၣ်ဒီးတဲဝဲဒၣ်လၢ ဖံဖံဒ့ဧၢ, ဖံဖံဒ့ဧၢ, မၤစၢၤယၤအံၤ, ဝံသးစူၤမၤစၢၤယၤအံၤ. အခဲအံၤယဟူးတသ့လၢၤဘၣ်. ပျံၤထးဆှံန့ၣ်ဘၣ်ဘျးဝဲဒၣ်ယမိၢ်ပှၢ်ဒီတဂၤကျၢၤန့ၣ်လီၤ. ယဒ့ဟူးဒ့ဆါန့ၣ်လီၤနီၤ. ဒီးဖဲန့ၣ်အဝဲဃ့ဝဲဒၣ်တၢ်မၤစၢၤဒီး မၢဝဲဒၣ်ဖံဖံဒ့န့ၣ်ဟဲမၤစၢၤအီၤန့ၣ်လီၤ. ဒီးဖဲအံၤ ဖံဖံဒ့န့ၣ်ဆိကမိၣ်ဝဲဒၣ်လၢကလဲၤမၤစၢၤဝဲဒၣ်ဖုက့နဲန့ၣ်လီၤ. အဃိန့ၣ် အဝဲဟံးထီၣ်ဝဲဒၣ်ဝၣ်ဖးထီတဘိဒီး အဝဲဆိကမိၣ်ဝဲဒၣ်လၢကဆီဖျိးကွံာ်ဝဲဒၣ်ပျံၤထးဆှံသ့ၣ်တဖၣ်န့ၣ်လီၤ. သနာ်က့ဖဲအဝဲဂီၤထီၣ်ဝဲဒၣ်အခါန့ၣ် အဝဲဒ့ဆီဖျိးဝဲဒၣ်ဒီး ပျံၤထးဆှံသ့ၣ်တဖၣ်န့ၣ် ဘၣ်ဆဲးဝဲဒၣ်ဖုက့နဲအမိၢ်ပှၢ်ဒ့ဆါန့ၣ်လီၤနီၤ. ဒီးဖဲအံၤဖုက့နဲန့ၣ် ကိးဝဲဒၣ်တပ့ၢ်လၢၤဘၣ်အဃိန့ၣ် တဲဝဲဒၣ်လၢပှဲၤအံၤဘၣ်လံ ပှဲၤအံၤဘၣ်လံန့ၣ်လီၤနီၤ. ဒီးခဲအံၤမၤသးယါလီၤ. ပှၤတဂၤလၢသူၣ်ကိၢ်သးဂီၤဒၣ်လၢတခီသးအဂီၢ်ဒိၣ်ဒိၣ်မုၢ်မုၢ်န့ၣ် လီၤစဲးဝဲဒၣ်လၢတခီအခံန့ၣ်လီၤ. ဒီးလၢခံကတၢၢ် ဖံဖံဒ့န့ၣ် အဝဲသ့ၣ်ညါလီၤအသးလၢအမၤစၢၤဝဲဒၣ်ဖုက့နဲတန့ၢ်လၢၤဘၣ်အဃိန့ၣ် လဲၤစံၣ်ကိးဝဲဒၣ်ပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ် မၢဟဲမၤစၢၤအီၤန့ၣ်လီၤနီၤ. ဒီးဆၢကတီၢ်ဖဲ ပှၤသဝီဖိသ့ၣ်တဖၣ်အံၤဟဲမၤစၢၤဝဲဒၣ်ဖုက့နဲအခါန့ၣ် ဖုက့နဲဒ်အိၣ်လၢတခီခံန့ၣ်တဲဝဲဒၣ်လၢ နသုဟဲမၤစၢၤယၤန့ၣ် မၤစၢၤသ့နီၤ. သနာ်က့နသုတဘၣ်အီၣ်ဟုၣ်ဝဲဒၣ်ယတခီသၣ်ဘၣ်. ပှၤတဂၤလၢ်လၢ်လၢမ့ၢ်အီၣ်ဟုၣ်ဝဲဒၣ်ယတခီသၣ်ဒီး ယကမၤအီၤလၢအသံန့ၣ်လီၤနီၤ. ဒီးမ့မ့ၢ်လၢပှၤသဝီဖိလၢဟဲမၤစၢၤဒၣ်သ့ၣ်တဖၣ်န့ၣ်ဒုး ဘၣ်ဂ့ၤဂုာ်ဝဲဒၣ်အခိၣ်ဒီး ထုးလီၤအံၤဝဲဒၣ်ပျံၤထးဆှံသ့ၣ်တဖၣ်န့ၣ် ကယီကယီဒီး မၤစၢၤဝဲဒၣ်ဖုက့နဲန့ၣ်လီၤနီၤ. ဒီးဖဲပှၤသဝီဖိသ့ၣ်တဖၣ်န့ၣ် ကၠီၤလီၤဝဲဒၣ်ဖုက့နဲလၢတၢ်ခီၣ်ထံးဝံၤအလီၢ်ခံ ဖုက့နဲအဆ့ကူဆ့ကၤသ့ၣ်တဖၣ်ညၣ်ဝဲဒၣ်ဒီး အစုဒ့ခီၣ်ဒ့သ့ၣ်တဖၣ်န့ၣ် ဘျိးဝဲဒၣ်တလီၤဆီဒီးအနီၢ်ကစၢ်န့ၣ် လဲၤထီၣ်ဒုးဒၣ်လၢတၢ်မဲာ်ညါဒီးပှၤခးဒီးမ့ၣ်ပိၢ်ဖးဒိၣ်ဘၣ်န့ၣ်လီၤနီၤ. ဝံၤဘျီန့ၣ် အနီၢ်ကစၢ်န့ၣ်ကွၢ်လီၤဝဲဒၣ်ဆ့ကူဆ့ကၤသ့ၣ်တဖၣ်အံၤဒီးတဲဝဲဒၣ်လၢ တဘျီညါအံၤဒုး ထွံၣ်သံလံ. ယဆ့ကူဆ့ကၤသ့ၣ်တဖၣ်အံၤညၣ်ဝဲဒၣ်တဘၢဘၢအံၤဒုး ယကဆးထီၣ်ဘၣ်က့ၤအီၤဒ်လဲၣ်နီၤ. ဘၣ်မနုၤဃိလဲၣ်န့ၣ် လၢအပူၤကွံာ်န့ၣ် အဆ့ကူဆ့ကၤသ့ၣ်တဖၣ်အံၤမ့ၢ်ညၣ်ဝဲဒၣ်ဒီး အဝဲတပှ့ၤဝဲဒၣ်လၢသီဘၣ်, မ့မ့ၢ်တခီ ဆးဘၣ်ထီၣ်အံၤဝဲဒၣ်ဒီးကၤဝဲဒၣ်ဒ်န့ၣ်လီၤနီၤ. ဒီးခဲအံၤန့ၣ် အဝဲသူၣ်ကိၢ်သးဂီၤဒၣ်လၢအဆ့ကၤတဘ့ၣ်အံၤအဂီၢ် နာ်ဝဲဒၣ်ဒိၣ်န့ၢ်ဒံး အစုဒ့ခီၣ်ဒ့လၢအဘျိးဒီးအသွံၣ်လီၤသ့ၣ်တဖၣ်န့ၣ်လီၤ. ဒီးမ့မ့ၢ်လၢဖံဖံဒ့ဒုး ကရီက့ၤဝဲနုာ်လီၤဝဲဒၣ်လၢဟံၣ်ပူၤဒီး လဲၤဟံးထီၣ်ဝဲဒၣ်ကသံၣ်နၢထံသ့ၣ်တဖၣ်န့ၣ်ဒီး ဟဲဖှူန့ၢ်ဝဲဒၣ်ဖုက့နဲအလိၤဒီးအစုဒ့ခီၣ်ဒ့လၢအဘျိးသ့ၣ်တဖၣ်န့ၣ်လီၤနီၤ. ဘၣ်ဆၣ်ဒီးဖဲအံၤအဝဲသ့ၣ်ခံဂၤအံၤ တသ့ၣ်ညါလီၤသးဒံးဘၣ်နီၤ. အဝဲသ့ၣ်ခံဂၤအံၤအတၢ်တူၢ်ဆါသးတဘျီညါအံၤန့ၣ် ကဲဝဲဒၣ်တၢ်ကီတၢ်ခဲအစးထီၣ်သးတစဲးတမှဲၤဒံးလီၤနီၤ. တမ့ၢ်ဝဲဒၣ်လၢအမိၢ်ပှၢ်ဖးဒိၣ်န့ၣ်ဟဲဘၣ်ဝဲသ့ၣ်ဒံးဘၣ်. ဒီးပျဲတုၤပှၤသဝီဖိသ့ၣ်တဖၣ်န့ၣ်န့ၣ် မၤစၢၤဝဲဒၣ် ဖုက့နဲဝံၤအလီၢ်ခံ အဝဲသ့ၣ်န့ၣ်ဃၣ်အသးဒီးက့ၤဝဲဒၣ်လၢတဂၤလၢဟံၣ်တဂၤလၢဃီန့ၣ်လီၤနီၤ. သနာ်က့မ့မ့ၢ်လၢဖုက့နဲဒုး အဝဲက့ၤဆ့ၣ်နီၤဝဲဒၣ်လၢအဟံၣ်မဲာ်ညါဒီး မဲာ်လီၤစဲးနါလီၤစဲးနီၤ. ဒီးမိၢ်ပှၢ်ဒီတဂၤကျၢၤန့ၣ် ပှဲၤဝဲဒၣ်ဒီး ပျံၤထးဆှံအလီၢ်သ့ၣ်တဖၣ်န့ၣ်လီၤနီၤ. ဒီးဖဲအံၤအနီၢ်ကီၢ်န့ၣ် ကြၢးလၢအဝဲကဘၣ်လဲၤဝဲဒၣ်လၢတၢ်ဆါဟံၣ်ဒီး လဲၤစံးကွၢ်ဝဲဒၣ်အနီၢ်ကစၢ်အသးဒီး လဲၤဆဲးဝဲဒၣ် vaccine လၢကကြီပဒီဝဲဒၣ်ထးအစုသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးအဝဲလဲၤဝဲဒၣ်အသးတတိာ်ဘၣ်. မ့မ့ၢ်တခီ အနီၢ်ကစၢ်န့ၣ်က့ၤလီၤကီအံၤဝဲဒၣ်ကျိၣ်စ့သ့ၣ်တဖၣ်လၢ အပှ့ၤဝဲဒၣ်ပျံၤထးဆှံတခါအံၤန့ၣ်လီၤနီၤ. ဝံၤဘျီန့ၣ် ဖုက့နဲန့ၣ်တဲဝဲဒၣ်ဖံဖံဒ့လၢ ဖံဖံဒ့ဧၢ, တလိၣ်လဲၤလၢတၢ်ဆါဟံၣ်ဘၣ်န့ၣ်ဝံၤလီၤ. လဲၤလၢတၢ်ဆါဟံၣ်သနာ်က့လၢာ်စ့ကလီကလီန့ၣ်လီၤနီၤ. ဒီးမ့မ့ၢ်လၢအစုဒ့ခီၣ်ဒ့ဒုး အသွံၣ်သ့ၣ်တဖၣ်န့ၣ် လီၤဝဲဒၣ်အါထီၣ်အါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤနီၤ. ဒီးဖံဖံဒ့ဒုး တဲဝဲဒၣ်န့ၣ်လီၤ. ဂ့ၤလံဂ့ၤလံ, မ့ၢ်အန့ၣ်န့ၣ် တလိၣ်လဲၤဘၣ်န့ၣ်ဝံၤလီၤ. ဘၣ်မနုၤဃိလဲၣ်န့ၣ် ဖံဖံဒ့စ့ၢ်ကီးတအဲၣ်ဒိးထုးထီၣ်ဝဲဒၣ်ကျိၣ်စ့လၢအဟံၣ်ပူၤဘၣ်န့ၣ်လီၤနီၤ. မ့မ့ၢ်တခီတဲဝဲဒၣ်လၢ ယကလဲၤဝဲဒၣ်လၢဟံၣ်လီၢ်ခံဒီး ယကလဲၤမၤဝဲဒၣ်ကသံၣ်ကသီသ့ၣ်တဖၣ်န့ၣ်ဒီး ယကဖှူလီၤဝဲဒၣ်န့ၢ်နလိၤန့ၣ်လီၤနီၤ. ဝံၤဘျီန့ၣ် အဝဲက့ၤဝဲဒၣ်လၢဟံၣ်လီၢ်ခံဒီး လဲၤဟံးထီၣ်ဝဲဒၣ်သ့ၣ်ဂံၢ်ဝၣ်ဘိသ့ၣ်တဖၣ်န့ၣ်ဒီး ဟဲက့ၤဆူဝဲဒၣ်ဒ်သိးကမၤဝဲဒၣ်ကသံၣ်လၢ ဖုက့နဲအဂီၢ်န့ၣ်လီၤနီၤ. ဒီးပျဲတုၤဖံဖံဒ့န့ၣ် ဆူဝဲဒၣ်ကသံၣ်လၢဖုက့နဲအဂီၢ်ဝံၤ အဝဲဟဲဖှူလီၤဝဲဒၣ်လၢအစုဒ့သ့ၣ်တဖၣ်န့ၣ်အလိၤဒီး ဖုက့နဲန့ၣ် တူၢ်ဘၣ်ဝဲဒၣ်လၢအစုဒ့သ့ၣ်တဖၣ်န့ၣ် ကိၣ်အူကိၣ်ဖးတထံဃီန့ၣ် အဝဲကိးပသူထီၣ်ဝဲဒၣ်န့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်ဖံဖံဒ့, ဒီးနတၢ်ခါအံၤကသံၣ်ဒီးကသံၣ်မနုၤလဲၣ်, ဘၣ်မနုၤဃိကိၣ်အူကိၣ်ဖးတဘၢဘၢအံၤညါလဲၣ်နီၤ. ဒီးဖံဖံဒ့န့ၣ်တဲအီၤလၢ အအံၤန့ၣ်ကဲဝဲဒၣ်ကသံၣ်အ free အဃိန့ၣ် တဘၣ်နီတမံၤဘၣ်, တူၢ်ဆါဆိဘၣ်ကၢနသးအီၤနီၤ. ဝံၤဘျီန့ၣ် အဝဲဟံးထီၣ်ဝဲဒၣ်တၢ်ကံးညာ်သ့ၣ်တဖၣ်န့ၣ်ဒီး ဘိၣ်ဘံတံၢ်ထီၣ်ဝဲဒၣ်အစုဒ့ခံခီယၢ်ပာ်လၢာ်န့ၣ်လီၤနီၤ. ဒီးဖဲအံၤတုၤဒၣ်လဲာ်ဖုက့နဲန့ၣ် အဆ့ကူဆ့ကၤတဘ့ၣ်အံၤကညးဝဲဒၣ်ဒီးကလီၢ်လံၤဖီဃးထဲလဲၣ်သနာ်က့ အဝဲကၠူတၢၤဝဲဒၣ်အသးတတိာ်ဘၣ်နီၤ. ဘၣ်မနုၤဃိလဲၣ်န့ၣ် အဝဲမ့ၢ်ပှ့ၤဝဲဒၣ်လၢအသီသနာ်က့ အဝဲလီၤကီအံၤဝဲဒၣ်အကျိၣ်စ့သ့ၣ်တဖၣ်န့ၣ်လီၤနီၤ. အဃိန့ၣ် အဝဲကးနၢ်စိၤဝဲဒၣ်ယါန့ၣ်လီၤ. တဘျီညါအံၤ အမိၢ်ဝၤဒီတဂၤကျၢၤန့ၣ် တလီၤဆီဒီးကဲဝဲဒၣ်သရီစါလၢ အဃ့အီၣ်ဒၣ်လၢကျဲကပၤဘၣ်န့ၣ်လီၤနီၤ. ဒီးဖဲန့ၣ် အဝဲလဲၤဆ့ၣ်နီၤခိးဒၣ်လၢအတခီအခီၣ်ထံးဒီး တပျဲဝဲဒၣ်ပှၤဂုၤပှၤဂၤသ့ၣ်တဖၣ်န့ၣ် ဟဲဘူးဝဲဒၣ်ဘၣ်ဒီး ဟဲအီၣ်ဟုၣ်ဝဲဒၣ်တၢ်ဘၣ်န့ၣ်လီၤ. ဒီးဖဲတၢ်တနၤန့ၣ် ဖုက့နဲန့ၣ် မံဝဲဒၣ်တန့ၢ်ဘၣ်နီၤ, ကအုကစွါ ဘၣ်မနုၤဃိလဲၣ်န့ၣ် အမိၢ်ပှၢ်ဒီတဂၤကျၢၤန့ၣ် အ့ၣ်စူၣ်ဒီးကိၣ်အူကိၣ်ဖးန့ၣ်လီၤနီၤ. သနာ်က့မ့မ့ၢ်လၢအနၢ်ကုဒု ကနၢ်ဟုတၢ်န့ၣ်လီၤ. မ့ၢ်ပှၤဟဲဝဲဒၣ်လၢအကရၢကပၤဒီး ဟဲအီၣ်ဟုၣ်ဝဲဒၣ်တခိးသၣ်တဂၤဂၤယဲဧါနီၤ. ဒီးမ့မ့ၢ်လၢဖံပံဒံဒု မံတန့ၢ်ဂဲၤတန့ၢ်စ့ၢ်ကီးဘၣ်နီၤ. ဘၣ်မနုၤဃိလဲၣ်န့ၣ် အဝဲဆိကမိၣ်တၢ်ဒီတနၤကျၢၤန့ၣ်လီၤ. ဒွးထီၣ်ဝဲဒၣ်လၢ အတခိးတထူၣ်အံၤမ့ၢ်သၣ်မံဝဲဒၣ်တဘျီဃီန့ၣ် ကမၤဝဲဒၣ်ဒ်လဲၣ်, ကလဲၤဆါဝဲဒၣ် မ့တမ့ၢ်တခီ ကပာ်အီၣ်ဝဲဒၣ်လၢအဝဲသ့ၣ်အဂီၢ်ဧါနီၤ. အဃိန့ၣ်အီၤစ့ၢ်ကီးမံတဘျဲဘၣ်နီၤ. ဒီးလၢမုၢ်နၤခါ ဖုက့နဲန့ၣ် မံမီၢ်ပျီၢ်သီတၢ်ဒီးတဲတမှံတၢ်န့ၣ်လီၤ. ဒီးတဲဝဲဒၣ်ဖံပံဒံလၢ ဖံပံဒံဧၢ, ယမံမီၢ်ဝဲဒၣ်လၢပှၤအိၣ်ဝဲဒၣ်တဂၤ ဟဲကၠီၤဝဲဒၣ်ဒီးတၢ်တ့တၢ်ဖးဒိၣ်တဘ့ၣ်ဒီး ဟဲရ့တဲာ်ဝဲဒၣ်ပျံၤထးဆှံသ့ၣ်တဖၣ်လၢအအိၣ်ဝဲဒၣ်လၢပတခိးထူၣ်လိၤန့ၣ်လီၤနီၤ. ဒီးလၢဂီၤခီဂီၤဂီၤ အဝဲသ့ၣ်ဒီမိၢ်ဝၤခံဂၤလဲၤလီၤဝဲဒၣ်လၢဟံၣ်မဲာ်ညါဒီး လဲၤဆ့ၣ်နီၤဝဲဒၣ်ဖဲန့ၣ်ဒီး မဲာ်လီၤစဲးနါလီၤစဲးနီၤ. ဘၣ်မနုၤဃိလဲၣ်န့ၣ် ခီဖျိလၢအဝဲသ့ၣ်ဒီမိၢ်ဝၤခံဂၤအံၤ သူၣ်ကိၢ်သးဂီၤတၢ်လၢတခိးထူၣ်တထူၣ်အံၤဒိၣ်တလၢအဃိန့ၣ် မံတန့ၢ်ဂဲၤတန့ၢ် မံတဘျဲဂဲၤတဘျဲဒီး မဲာ်လီၤကအိၣ်နါလီၤကအိၣ်နီၤ. ဒီးနမ့ၢ်ကွၢ်ဝဲဒၣ်လၢအဝဲသ့ၣ်မဲာ်သၣ်ချံခံဖျၢၣ်န့ၣ်ဒုး တလီၤဆီဒီးပှၤအီၣ်ဝဲဒၣ်ကသံၣ်ကသီဒီးကွဲဝဲဒၣ်ကသံၣ်ကသီန့ၣ်ဘၣ်. ဒီးမ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒုး ဆၢကတီၢ်ဖဲအဝဲသ့ၣ်ဟဲဝဲဒၣ်လၢ ဖုက့နဲဟံၣ်မဲာ်ညါအခါန့ၣ် ကွၢ်ဝဲဒၣ်လၢကရၢၢ်ပူၤဒီး ထံၣ်ဝဲဒၣ်လၢအဝဲသ့ၣ်ဒီမိၢ်ဝၤခံဂၤအံၤ မဲာ်လီၤစဲးနါလီၤစဲးဒီးလီၤပျံၤလီၤဖုးနီၤ. အဃိန့ၣ်အဝဲသ့ၣ်န့ၣ် ကွၢ်ဝဲဒၣ်တဘူၣ်ဘၣ်ဒီးဘၣ်ကရီစံၣ်ကွံာ်ဝဲဒၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်သးအုးဝဲဒၣ်လၢ ဖံပံဒံဒီးဖုက့နဲအတၢ်ပံဒံဒီးအက့နဲသ့ၣ်တဖၣ်အံၤ ကဘၣ်ကူဝဲသ့ၣ်န့ၣ်လီၤနီၤ. အဃိန့ၣ်မတဂၤမးတဟဲကးဘိးဝဲသ့ၣ်တဘူၣ်ဘၣ်န့ၣ်လီၤ. ဘၣ်ဆၣ်ဒီးဖဲအံၤ အဝဲသ့ၣ်ဒီမိၢ်ဝၤခံဂၤတသ့ၣ်ညါလီၤသးဒံးဘၣ် လၢတနံၤညါအံၤန့ၣ် တၢ်ကကဲထီၣ်သးဒီးအဝဲသ့ၣ်ဒိၣ်ဒိၣ်မုၢ်မုၢ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ဆၢကတီၢ်ဖဲအဝဲသ့ၣ်ခံဂၤဆ့ၣ်နီၤဝဲဒၣ်လၢဟံၣ်မဲာ်ညါအခါန့ၣ် အိၣ်အိၣ်တၢ်အၢန့ၣ်ခံးသူထီၣ်ဝဲဒၣ်ဒီး ကလံၤဖိသ့ၣ်တဖၣ်န့ၣ်ဟဲဝဲဒၣ်ကသွံဒံဖိန့ၣ်လီၤနီၤ. ဒီးဖဲန့ၣ် ဖုက့နဲန့ၣ် အဝဲဂဲၤဆၢထၢၣ်ဒီး လဲၤကွၢ်တၢ်လၢဟံၣ်မဲာ်ညါဒီးကွၢ်တၢ်လၢတၢ်ဖီခိၣ်န့ၣ်လီၤနီၤ. ဒီးဖဲအံၤခီဖျိလၢအဝဲထံၣ်ဝဲဒၣ်လၢ တၢ်အၢသ့ၣ်တဖၣ်အံၤခံးသူထီၣ်ဒီး သ့ၣ်ညါဝဲဒၣ်လၢကလံၤမုၢ်ကလီၤန့ၣ်လီၤနီၤ. အဃိန့ၣ် အဝဲတဲကိၤအီၤဝဲဒၣ် ဖံပံဒံဒီးအကလုၢ်န့ၣ်တနီၤဒိၣ်မးန့ၣ်လီၤ. တဲဝဲဒၣ်လၢ ဖံပံဒံဧၢ, နဟဲလံဒံး နဟဲကွၢ်စၢ်မၤဒံး, နကွၢ်ထီၣ်စၢ်မၤလၢတၢ်ဖီခိၣ်ဒံး, လီၤဂာ်ဝဲဒၣ်လၢမူခိၣ်ကဟဲစူၤလီၤ. ဒီးမ့မ့ၢ်လၢဖံပံဒံန့ၣ်တဲအီၤလၢ ဒီးမူခိၣ်မ့ၢ်ဟဲစူၤလီၤဒုးဂ့ၤဝဲယၤ, ပတခိးတခိၣ်အံၤကအီၣ်ဘၣ်ဝဲဒၣ်ထံ ကအီၣ်ဘၣ်ဝဲဒၣ်နိန့ၣ်လီၤ. သနာ်က့ ဖုက့နဲန့ၣ်တဲအီၤလၢ တမ့ၢ်ထဲမူခိၣ်ကစူၤလီၤတခါဘၣ်, နကွၢ်စၢ်မၤလၢအယံၤန့ၣ် လီၤဂာ်ဝဲဒၣ်လၢကလံၤန့ၣ်ကဟဲဝဲဒၣ်စ့ၢ်ကီးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အခဲအံၤအတခိးသ့ၣ်တဖၣ်အံၤအသၣ်န့ၣ် ကလံၤမ့ၢ်အူဝဲဒၣ်ဒီး အကစၢ်န့ၣ်သ့ၣ်ညါလီၤအသးန့ၣ်လီၤ. တခိးသၣ်သ့ၣ်တဖၣ်အံၤကဘၣ်လီၤတဲာ်ဒၣ်အီၤ, ဒီးမ့ၢ်လီၤတဲာ်ဒုး ပှၤသဝီဖိသ့ၣ်တဖၣ်န့ၣ် ကဘၣ်ဟဲထၢအီၤတၢ်ဒီး ကအီၣ်တၢ် free free န့ၣ်လီၤနီၤ. အဃိန့ၣ် အနီၢ်ကစၢ်န့ၣ်သူၣ်ကိၢ်သးဂီၤတၢ်လၢ အတခိးထူၣ်အံၤအဂီၢ်ဒိၣ်မးန့ၣ်လီၤ. ဒီးဖဲအံၤလီၤဂာ်ဝဲဒၣ်လၢဖုက့နဲန့ၣ် ကသါပ့ၤနီၣ်အံၤဝဲဒၣ် အစုဒ့ခီၣ်ဒ့ဒီးအမိၢ်ပှၢ်တၢ်ကိၢ်အူကိၢ်ဖးသ့ၣ်တဖၣ်န့ၣ်လီၤနီၤ. ဝံၤဘျီန့ၣ် အဝဲတဲဝဲဒၣ်ဖံပံဒံလၢ ဖံပံဒံဧၢ, တၢ်မၤတခိၣ်အံၤဒုး ပကအိၣ်ဃိဒိတသ့ဘၣ်. ပကဘၣ်ကၢတံၢ်အီၤဝဲဒၣ်တခိးဒ့သ့ၣ်တဖၣ်အံၤ မူးမူးနီၢ်နီၢ်ဒ်သိးဒီး ကလံၤမ့ၢ်ဟဲဒီးတခိးသၣ်သ့ၣ်တဖၣ်အံၤ အသုတလီၤတဲာ်တဂ့ၤန့ၣ်လီၤနီၤ. ဒီးဖဲန့ၣ် အဝဲက့ၤဝဲလီၤဝဲဒၣ်လၢ အဟံၣ်ပူၤဒီးအဝဲက့ၤဟံးထီၣ်ဝဲဒၣ် ပျံၤသ့ၣ်တဖၣ်လၢအပာ်ဘၣ်ဝဲဒၣ်ဒီဒူၣ်ဒီထၢန့ၣ်လီၤနီၤ. ဝံၤဘျီန့ၣ် အနီၢ်ကစၢ်န့ၣ် အစုဒ့ဆါသနာ်က့ လဲၤထီၣ်ဝဲဒၣ်လၢတခိးခံဒီး သူဝဲဒၣ်ပျံၤဖုၣ်ဖုၣ်ဖိသ့ၣ်တဖၣ်အံၤဒီး ကၢတံၢ်အီၤဝဲဒၣ် တခိးဒ့တဒ့ဝံၤတဒ့ တဒ့ဝံၤတဒ့န့ၣ်လီၤနီၤ. ဒီးမ့မ့ၢ်လၢ ဖံပံဒံဒုးအိၣ်လၢတၢ်ဖီလာ်န့ၣ် ကွံာ်ကၠိထီၣ်န့ၢ်အီၤပျံၤန့ၣ်လီၤနီၤ. ဒီးဖဲဖံပံဒံကွံာ်ထီၣ်ဝဲဒၣ်ပျံၤသ့ၣ်တဖၣ်န့ၣ် မ့ၢ်တလိၤဘၣ်အခါန့ၣ် ဖုက့နဲန့ၣ် အ့န့ၢ်အ့ကိၤတၢ်ဒီးပဒိးပဒ့ၣ်တၢ်ဒီးတဲဝဲဒၣ်လၢ ဒီးဖံပံဒံဧၢ, နၤနကွံာ်ထီၣ်ပျံၤဒီးကွံာ်ထီၣ်မ့ၢ်လိၤတကဲး, နတထံၣ်ယၤလၢယကဘၣ်ကၢတ့ၢ်တၢ်ဒီဒူၣ်ဒီထၢန့ၣ်လီၤနီၤ. ဒီးဖဲန့ၣ် အနီၢ်ကစၢ်န့ၣ် ပဒိးပဒ့ၣ်တၢ်ဒီးအ့န့ၢ်အ့ကိၤတၢ်န့ၣ်လီၤ. ဒီးဆၢကတီၢ်ဖဲ ဖုက့နဲဘံထီၣ်ဝဲဒၣ်တခိးဒ့သ့ၣ်တဖၣ်န့ၣ်ဒီးပျံၤအခါန့ၣ် အိၣ်အိၣ်န့ၣ်မူခိၣ်န့ၣ်ဟဲစူၤလီၤဝဲဒၣ်ကယီကယီဒီး ကလံၤသ့ၣ်တဖၣ်န့ၣ်ဟဲအူဝဲဒၣ်ဒီး အတခိးသၣ်သ့ၣ်တဖၣ်န့ၣ် ဟူးဝဲဒၣ်ယဲၢ်ယုၢ်ယဲၢ်ယုၢ်ဒီး တခိးထူၣ်စ့ၢ်ကီးဟူးဝဲဒၣ်ဒီတထူၣ်ကျၢၤန့ၣ်လီၤနီၤ. ဒီးဖံပံဒံန့ၣ် တူၢ်ဘၣ်ဝဲဒၣ်လၢကလံၤသ့ၣ်တဖၣ်အံၤ ဟဲဝဲဒၣ်ဆူၣ်ထီၣ်ဆူၣ်ထီၣ်ကွ့ၢ်ကွ့ၢ်အဃိန့ၣ် တၢ်အိၣ်သးဒုးတဘၣ်ဂီၢ်လၢၤဘၣ်နီၤ. အဃိန့ၣ် အဝဲတဲကၠိဝဲဒၣ် ဖုက့နဲန့ၣ်လီၤ. ဖုက့နဲဧၢ, ဖုက့နဲ, ပှဲၤန့ၣ်ဘၣ်လံ ဟဲက့ၤလီၤ. ကကနကလီၤတဲာ်ဝဲဒၣ်လၢတခိးခံဒီးနကိာ်ဘိကကၢ်န့ၣ်လီၤနီၤ. ဒီးဖုက့နဲန့ၣ်တဲအီၤလၢ က့ၤလီၤသ့ဝဲလဲၣ်, ပဘံတၢ်တဝံၤဒံးဒီး ယတခိးထူၣ်တခိၣ်အံၤ ကလံၤမ့ၢ်အူဒီးမ့ၢ်ကၢ်ဒီး ယသံန့ၢ်သၣ်တၢ်အီၤဒ့နီၤ. ဖုဘှၢ်ကၠံန့ၣ် တဟဲက့ၤလီၤဘၣ်, ဒီးဆိကမိၣ်ဝဲဒၣ်လၢကဘံဝံၤဝဲဒၣ်ပျံၤသ့ၣ်တဖၣ်န့ၣ်လၢအဝံၤန့ၣ်လီၤ. တကၠိဖိ အဝဲသူဝဲဒၣ်ပျံၤဖးထီတဘိဒီး ဘံတံၢ်အီၤဝဲဒၣ် တခိးထူၣ်အမိၢ်ပှၢ်ဒီး အဟံၣ်ထူၣ်န့ၣ်လီၤနီၤ. အနီၢ်ကစၢ်န့ၣ်တသ့ၣ်ညါဝဲဒၣ်ဘၣ်, ခီဖျိလၢအမၤဝဲဒၣ်ယဲအံၤအဃိန့ၣ် ပျံၤတဘိအံၤန့ၣ်ကဲဝဲဒၣ်တၢ်တမံၤလၢကက့ၤမၤဒၢၣ်ကဒါအီၤန့ၣ်လီၤနီၤ. ဒီးဖဲန့ၣ် မူခိၣ်န့ၣ်ဟဲစူၤလီၤဒီး ဒိၣ်ထီၣ်ဒိၣ်ထီၣ်ဝဲဒၣ်ရုၢ်ရုၢ်န့ၣ်လီၤ. ဒီးကလံၤသ့ၣ်တဖၣ်န့ၣ်စ့ၢ်ကီး ဟဲဝဲဒၣ်ဆူၣ်ထီၣ်ဆူၣ်ထီၣ်ကွ့ၢ်ကွ့ၢ်န့ၣ်လီၤနီၤ. ဒီးမ့မ့ၢ်လၢတၢ်ဖးခိၣ်တပၤဒီး လီၤန့ၢ်သီၣ်သဲဝဲဒၣ်ဒီးလီၤပျံၤလီၤဖုးနီၤ. အဃိန့ၣ် ဖုက့နဲန့ၣ် အနီၢ်ကစၢ်န့ၣ် မဲာ်လီၤစဲးနါလီၤစဲးဒီး စးထီၣ်ပျံၤတၢ်ဖုးတၢ်လံနၤဧၢနီၤ. ဒီးဖဲအံၤခီဖျိလၢကလံၤန့ၣ်ဟဲဝဲဒၣ်ဆူၣ်တလၢအဃိန့ၣ် အတခီထူၣ်တထူၣ်အံၤဟိးဝဲဒၣ်ဒီးလီၤပျံၤလီၤဖုးဒိၣ်မးန့ၣ်လီၤနီၤ. ဖဲန့ၣ်အခါ အဝဲကွၢ်ဝဲဒၣ်လၢကရၢၢ်ချၢဒီး ထံၣ်ဝဲဒၣ်လၢအတခီဒ့တဒ့လၢအဝဲလဲၤကၢတံၢ်အီၤဝဲဒၣ်ဒီးပျံၤထးဆှံန့ၣ် ဟိးဝဲဒၣ်ဒီးလီၤဂာ်ဝဲဒၣ်လၢကကၢ်န့ၣ်လီၤနီၤ. တဘျီညါအံၤမၤသးယါလီၤ. ကလံၤန့ၣ်ဟဲအူတဖိဝဲဒၣ်လၢဆူၣ်ဆူၣ်ထံၣ် ဖံဖံဒံအမိၢ်ပှၢ်န့ၣ် ဘိးကဒံကွံာ်အီၤ အနီၢ်ကစၢ်န့ၣ် ဖီအုးတံၢ်အီၤဝဲဒၣ်ဒီးဟံၣ်ထူၣ်လၢဃ့းဃ့းဒီး ကိးကၠိအီၤဝဲဒၣ် ဖုက့နဲန့ၣ်လီၤ. ဖုက့နဲဧၢ ဖုက့နဲ, ဟဲက့ၤလီၤ ဟဲက့ၤလီၤ ခဲအံၤနဘၣ်ဟဲက့ၤလီၤလံ. နကွၢ်စၢ်မးလၢဃီန့ၣ် ကလီၤတီၢ်လီၤနီၤ. ဒီးဖဲန့ၣ် မူခိၣ်န့ၣ်ဟဲစိာ်လီၤဝဲဒၣ်ဒီဒူၣ်ဒီထၢဒီး ဖုက့နဲန့ၣ်ကွၢ်တၢ်တဖျါဘၣ်နီၤ. အနီၢ်ကစၢ်န့ၣ် တက့ၤလီၤဘၣ် ဘၣ်မနုၤဃိလဲၣ်န့ၣ် သးအုးဝဲဒၣ်လၢအတခီသၣ်သ့ၣ်တဖၣ်အံၤ ကလီၤတဲာ်န့ၣ်လီၤနီၤ. အဃိန့ၣ် အစုဒ့လၢဝဲတပၤန့ၣ် လဲၤဖီၣ်တံၢ်အီၤဝဲဒၣ်တခီဒ့တဒ့လၢ အကၢတံၢ်အီၤဝဲဒၣ်ဒီးပျံၤထးဆှံလၢအလီၤစဲးဝဲဒၣ်တၢ်ချၢဒီး သးအုးဝဲဒၣ်လၢတခီသၣ်လၢအလီၤစဲးသ့ၣ်တဖၣ်န့ၣ်န့ၣ် ကလီၤတဲာ်ဝဲဒၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အဝဲတဲဝဲဒၣ်လၢ တခီသၣ်သ့ၣ်တဖၣ်အံၤ ယဘၣ်အိၣ်ခိးကွၢ်ပသ့တဘျုးလါညါဒီး ယကဒုးလီၤတဲာ်အီၤကလီကလီယဲအံၤဒုးပ့ၢ်ဝဲလဲၣ်နီၤ. ဘၣ်ဆၣ်ဒီး ခီဖျိလၢကလံၤသ့ၣ်တဖၣ်ဟဲဆူၣ်တလၢအဃိန့ၣ် တခီသၣ်လၢအလီၤစဲးဝဲဒၣ်တၢ်ချၢသ့ၣ်တဖၣ်န့ၣ်န့ၣ် ဟိးဝဲဒၣ်ယဲၢ်ယုယဲၢ်ယုဒီးလဲၤဘၣ်ဝဲဒၣ်ဒီးပျံၤထးဆှံအဃိန့ၣ် ထီၣ်ဖျိဝဲဒၣ်လၢကၠီနီၤ. ပျဲတုၤဖုက့နဲထံၣ်ဝဲဒၣ်ယၤန့ၣ်ဒီး တလီၤဆီဒီးပှၤဟံးထီၣ်ဝဲဒၣ်ဒီဒီး ဆဲးဝဲဒၣ်သးနါဝါဘၣ်နီၤ. အကစၢ်န့ၣ်တသူၣ်မံသးမံဝဲဒၣ်နီတစဲးဘၣ်ဒီး တူၢ်ဘၣ်ဝဲဒၣ်သူၣ်ဘၣ်ဒိသးဘၣ်ဒိနီၤ. ဒီးဖဲအံၤဖုက့နဲန့ၣ် ဂုာ်ကျဲးစၢးဝဲဒၣ်သပှၢ်ပှၢ်န့ၣ်လီၤ. အစုဒ့လၢဝဲတပၤန့ၣ် ဖီၣ်တံၢ်အီၤဝဲဒၣ် တခီဒ့ဖးဒိၣ်တဒ့လၢအကၢတံၢ်အီၤဝဲဒၣ်ဒီးပျံၤထးဆှံဒီး မ့မ့ၢ်လၢဝဲတပၤဒီး လဲၤဖီၣ်တံၢ်အီၤဝဲဒၣ် တခီသၣ်လၢအလီၤစဲးလၢတၢ်ချၢသ့ၣ်တဖၣ်န့ၣ် ဒ်သိးအသုတဟိးဝဲဒၣ်ယဲၢ်ယုယဲၢ်ယုတဂ့ၤန့ၣ်လီၤနီၤ. ဘၣ်ဆၣ်ဒီး ခီဖျိလၢကလံၤန့ၣ် ဟဲဝဲဒၣ်ဆူၣ်ထီၣ်ဆူၣ်ထီၣ်ကွ့ၢ်ကွ့ၢ်အဃိန့ၣ် ဃီတဘိလၢအဝဲလဲၤပိာ်ထီၣ်ဝဲဒၣ်လၢတခီအခံန့ၣ် ဖျိးကွံာ်ဝဲဒၣ်လၢကၠီန့ၣ်လီၤနီၤ. တဘျီညါအံၤမၤသးယါလီၤ. အစုဒ့လၢဝဲတပၤတပျၢ်တထံၣ်ဃီန့ၣ် အနီၢ်ကစၢ်န့ၣ် လီၤစဲးဝဲဒၣ်လၢတခီဒ့ဖးဒိၣ်တဒ့န့ၣ်အလိၤဒီး အဝဲကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်န့ၣ်လီၤ. ဖံဖံဒံဧၢ ဖံဖံဒံ, ဖံဖံဒံ မၤစၢၤယၤအံၤ, နကွၢ်လၢအံၤဒ် ယလီၤစဲးဒီးယကလီၤတဲာ်န့ၣ်လီၤ. ဝံသးစူၤ မၤမ့ၢ်ချ့ မၤမ့ၢ်ချ့ ဟဲမၤစၢၤယၤ. ဒီးဖဲန့ၣ်အကစၢ်န့ၣ် ဃ့ဝဲဒၣ်တၢ်မၤစၢၤသပှၢ်ပှၢ်န့ၣ်လီၤနီၤ. ဒီးမ့မ့ၢ်လၢဖံဖံဒံဒီး ပျဲတုၤအဝဲနၢ်ဟူဝဲဒၣ်ယဲန့ၣ်ဒီး ကရီဟဲစံၣ်ဂီၤဝဲဒၣ်န့ၣ်လီၤနီၤ. ဒီးဖဲအံၤအဝဲထံၣ်ဝဲဒၣ်လၢ ဖုက့နဲန့ၣ် လီၤစဲးဝဲဒၣ်လၢတခီအခံန့ၣ်လီၤ. ဒီးဖံဖံဒံန့ၣ်တသ့ၣ်ညါဘၣ်ကဘၣ်မၤယါလဲၣ် စုဒ့တနီၤခီၣ်ဒ့တနီၤနီၤ. အဝဲသးအုးဝဲဒၣ်လၢ အဝၤန့ၣ်ကလီၤတဲာ်သံဝဲဒၣ်လၢတခီခံယဲ, ဒီးသးအုးစ့ၢ်ကီးဝဲဒၣ်လၢ တခီသၣ်သ့ၣ်တဖၣ်န့ၣ် ကလီၤတဲာ်ဝဲဒၣ်လၢတၢ်ဖးလၢ်န့ၣ်လီၤ. ဒီးမ့မ့ၢ်လၢဖုက့နဲဒီး လၢမူခိၣ်စူၤအကျါန့ၣ် သဲးဝဲဒၣ်သပှၢ်ပှၢ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အစုဒ့လၢအဖီၣ်တံၢ်အတၢ်တပၤန့ၣ် ဘၣ်ဝဲဒၣ်ဒီးပျံၤထးဆှံဒီးအတၢ်န့ၣ်သွံၣ်လီၤမဒုလီၤနီၤ. ဒီးမ့မ့ၢ်လၢအခီၣ်ဒ့ဒီး မၤဃးဒၣ်လၢတၢ်ကပိာ်ကပၤဒီးတတုၤလီၤဘၣ်န့ၣ်လီၤ. ဒီးဖဲန့ၣ်အဝဲကွၢ်ဒၣ်လၢ ဖံဖံဒံအိၣ်ဒီးတဲဝဲဒၣ်, ဒီးဖံဖံဒံ, နၤတဂၤအံၤမၤမ့ၢ်ချ့စဲးသ့, လၢယလီၤစဲးယကသါတသ့ဘၣ် ယကသံလီၤနသ့ၣ်ညါနီၤ. လဲၤလဲၤမၤန့ၢ်ဃီဒီးဟဲကဂီၤထီၣ်ဃီဒံး. ဒီးဆၢကတီၢ်ဖဲဖံဖံဒံကလဲၤဟံးဝဲဒၣ်ဃီဒီးကဂီၤထီၣ်ဝဲဒၣ်ဃီအခါန့ၣ် အိၣ်အဝဲကျ့ၣ်ဒီးလၢတၢ်ကပၤဒီး ထံၣ်ဝဲဒၣ်လၢတခီသၣ်လွံၢ်ဖျၢၣ်ယဲၢ်ဖျၢၣ် လီၤဂာ်ဝဲဒၣ်လၢကလီၤတဲာ်ဝဲဒၣ်လၢတၢ်ဖးလၢ်န့ၣ်လီၤနီၤ. အဃိန့ၣ်ဖဲအံၤအဝဲတဲကၠိဝဲဒၣ်ဖုက့နဲန့ၣ်လီၤ. ဖုက့နဲ ဖုက့နဲ, ဒ်လဲၣ်ဂ့ၤဒ်လဲၣ်ဂ့ၤ နအိၣ်လၢတၢ်ဖၢခိၣ်လံဒီး တခီသၣ်တခါန့ၣ်အိၣ်ဝဲဒၣ်ဖဲနဖၢခိၣ်တစဲးန့ၣ်လီၤ. နကွၢ်စၢ်မးဒံး, အဟိးလၢယဲၢ်ယုယဲၢ်ယုဒီးကလီၤတဲာ်န့ၣ်လီၤနီၤ. အဃိန့ၣ်နဖီၣ်တံၢ်ဃာ်အီၤ, မ့တမ့ၢ်တခီဝဲကလီၤတဲာ်ဝဲဒၣ်လၢကပ့ၤသ့ၣ်တဖၣ်န့ၣ်အကျါန့ၣ်လီၤ. တဘျီညါအံၤ အဝဲသူၣ်ကိၢ်သးဂီၤဝဲဒၣ်တခီသၣ်အါဝဲဒၣ်ဒိၣ်န့ၢ်ဒံးသူၣ်ကိၢ်သးဂီၤဒၣ်လၢဖုက့နဲအဂီၢ်န့ၣ်လီၤနီၤ. ဒီးဖုက့နဲန့ၣ် ကွၢ်ဒၣ်လၢဖံဖံဒံအိၣ်ဒီးဃါအီၤဒီးအ့န့အ့ကိၤအီၤန့ၣ်လီၤ. ဝံၤလီၤန့ၣ်တဲဝဲဒၣ်လၢ ဖံဖံဒံ, မ့ၢ်နၤတဂၤအံၤနတပံဘၣ်ဝဲ, ယသးသမူန့ၣ်အလုၢ်အပှ့ၤဒိၣ်ဝဲဒၣ်ဒိၣ်န့ၢ်ဒံးတခီသၣ်န့ၣ်လီၤ. လဲၤလဲၤဟံးဃီမၤမ့ၢ်ချ့. ဘၣ်ဆၣ်ဒီးဖဲအဝဲကျ့ၣ်ဒီးတၢ်ဖၢခိၣ်အခါ ထံၣ်ဝဲဒၣ်လၢတခီသၣ်သ့ၣ်တဖၣ်အံၤ ဟိးဝဲဒၣ်ဒီးကလီၤတဲာ်တထံဃီန့ၣ် လီၤဂာ်ဝဲဒၣ်လၢအခိၣ်နူာ်န့ၣ် ဆီတလဲသး automatic န့ၣ်လီၤနီၤ. ဝံၤဘျီန့ၣ် အဝဲသူဝဲဒၣ်အစုဒ့လၢဝဲတပၤဒီး ဆိကမိၣ်ဝဲဒၣ်လၢကလဲၤဖီၣ်တံၢ်အီၤဝဲဒၣ်တခီသၣ်လၢအဟိးသ့ၣ်တဖၣ်န့ၣ်လီၤနီၤ. ဘၣ်ဆၣ်ဒီးဖဲန့ၣ်အခါ ကလံၤန့ၣ်ဟဲအူအီၤဝဲဒၣ်လၢဆူၣ်ဆူၣ်ဒီး တခီသၣ်သ့ၣ်တဖၣ်န့ၣ် ပဲပီသးဒီးဘၣ်ဝဲဒၣ်ဖုပှၢ်ကၠံအမဲာ်သၣ်လၢပၢပၢဒီး အစုဒ့လၢအဂၤတပၤန့ၣ်တပျၢ်ဒီးအနီၢ်ကစၢ်န့ၣ် လီၤတဲာ်ဝဲဒၣ်လၢတခီထူၣ်အခီၣ်ထံးန့ၣ်လီၤနီၤ. ဘၣ်ဆၣ်ဒီးတလီၤတဲာ်ဝဲဒၣ်လၢကပ့ၤသ့ၣ်တဖၣ်န့ၣ်အကျါဘၣ်. မ့မ့ၢ်တခီ လီၤတဲာ်ဝဲဒၣ်လၢသးဟီဆှုၣ်သ့ၣ်တဖၣ်လၢ အဝဲပာ်လီၤဝဲဒၣ်ဒ်သိးပှၤအသုဟဲအီၣ်ဟုၣ်ဝဲဒၣ် အတခီသၣ်အသုတသ့တဂ့ၤန့ၣ်လီၤနီၤ. တဘျီညါန့ၣ်မၤသးယါလီၤ. ဖုပှၢ်ကၠံန့ၣ် ကိးပသူထီၣ်ဝဲဒၣ်လၢအကလုၢ်ပၢပၢန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် သးဟီဆှုၣ်သ့ၣ်တဖၣ်အံၤဘၣ်ဆဲးဝဲဒၣ်ခံကိၢ်ဒီးတူၢ်ဘၣ်ဝဲဒၣ်ဆါန့ၣ်လီၤ. ဒီးဖဲအနီၢ်ကစၢ်န့ၣ်ဃၣ်အီၤသးအခါန့ၣ် သးဟီဆှုၣ်န့ၣ်ဘၣ်ဆဲးဝဲဒၣ်အချၢဃံဒီး အဝဲကိးပသူထီၣ်ဝဲဒၣ်ဒိၣ်ဒ်န့ၣ်အလီၢ်န့ၣ်လီၤနီၤ. မ့မ့ၢ်လၢဖံဖံဒံဒုး ဟဲစံၣ်အီၤဝဲဒၣ်လၢအအိၣ်ဒီး တမ့ၢ်ဝဲဒၣ်လၢဟဲကွၢ်ဝဲဒၣ်ဖုက့နဲဘၣ်. မ့မ့ၢ်တခီ အဝဲကွၢ်လီၤဝဲဒၣ်တခီသၣ်လၢအလီၤတဲာ်သ့ၣ်တဖၣ်န့ၣ်ဒီး အနီၢ်ကစၢ်န့ၣ် သူၣ်ဘၣ်ဒိသးဘၣ်ဒိနီၤ. ဒီးဖဲန့ၣ်တစိၢ်ဖိ အဝဲသ့ၣ်ထံၣ်ဝဲဒၣ်လၢ အတခီတခိၣ်အံၤအသၣ်လၢအမံသ့ၣ်တဖၣ်န့ၣ် လီၤတဲာ်ဝဲဒၣ်လၢတၢ်ဖးလၢ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်န့ၣ်လီၤနီၤ. ဒီးဖဲန့ၣ် ဖံဖံဒံန့ၣ် အဝဲတဲကၠိအီၤဝဲဒၣ်ဖုက့နဲန့ၣ်လီၤ. ဖုက့နဲဧၢ, အခဲအံၤတခိးသၣ်သ့ၣ်တဖၣ်အံၤလီၤတဲာ်လၢာ်လံ. အဃိန့ၣ်မၤမ့ၢ်ချ့ ဟဲအီၤမ့ၢ်ချ့, ပကဘၣ်ထၢန့ၢ်လီၤနီၤ. ဒီးမ့မ့ၢ်လၢဖုက့နဲဒုး အနီၢ်ကစၢ်န့ၣ်နီၤ လီၤသးကညီၤတၢ်, ဘၣ်အၢဝဲဒၣ်ဒီးကပ့ၤသ့ၣ်တဖၣ်န့ၣ်ဒီး အချၢဃံန့ၣ် အိၣ်ဝဲဒၣ်ထဲတၢ်စုမဲာ်န့ၣ်လီၤနီၤ. သနာ်က့ပျဲတုၤအဝဲနၢ်ဟူဝဲဒၣ်လၢ ဖံပံဒံန့ၣ်တဲအီၤလၢတခိးသၣ်သ့ၣ်တဖၣ်န့ၣ် လီၤတဲာ်တထံၣ်ဃီန့ၣ်, မ့ၢ်အဂံၢ်အဘါသ့ၣ်တဖၣ်န့ၣ် ဟဲဆူၣ်လီၤဒ်လဲၣ်သ့ၣ်ညါဘၣ်နီၤ. အဝဲဃၣ်အသးဒီး ထုးထီၣ်ကွံာ်ဝဲဒၣ်တၢ်စုမဲာ်သ့ၣ်တဖၣ်န့ၣ်လၢာ်ကၠီဒီး တီၣ်ဖျိးကွံာ်ဝဲဒၣ်သးဟီစုသ့ၣ်တဖၣ်န့ၣ်လၢာ်ကၠီန့ၣ်လီၤနီၤ. ဝံၤဘျီန့ၣ် အဝဲတဲဝဲဒၣ်ဖံပံဒံလၢ ဖံပံဒံဧၢ, တလိၣ်ကိၢ်တဂ့ၤ, တလိၣ်မၤစိၤဒံး, ယကမၤဝဲဒၣ်လၢယကစၢ်အကိဒဲန့ၣ်လီၤ. ဒီးဖဲအံၤအဝဲကလဲၤထၢဝဲဒၣ်တခိးသၣ်လၢအလီၤတဲာ်ဝဲဒၣ်လၢတၢ်ချၢသ့ၣ်တဖၣ်န့ၣ်လၢအကစၢ်အကိဒဲန့ၣ်လီၤနီၤ. ဝံၤဘျီန့ၣ် ဖုက့နဲန့ၣ် လဲၤအိးထီၣ်ဝဲဒၣ်ဂၢၤဒီး ဟးထီၣ်ဝဲဒၣ်တၢ်ချၢန့ၣ်လီၤနီၤ. ဒီးဖဲအံၤအဝဲသ့ၣ်ဒီမိၢ်ဝၤခံဂၤ ကွၢ်လီၤဝဲဒၣ်တခိးသၣ်သ့ၣ်တဖၣ်န့ၣ်ဒီး သူၣ်ဘၣ်ဒိသးဘၣ်ဒိနီၤ. ဘၣ်မနုၤဃိလဲၣ်န့ၣ် တခိးသၣ်သ့ၣ်တဖၣ်လၢအလီၤတဲာ်န့ၣ် တလီၤဂာ်ဝဲဒၣ်ဒ်သိးအိၣ်ဝဲဒၣ်လၢတခိးခံဖျါဝဲဒၣ်ဂ့ၤဂ့ၤဝါဝါဒီးလီၤအီၣ်န့ၣ်ဘၣ်နီၤ. မ့မ့ၢ်တခီ လီၤတဲာ်ဝဲဒၣ်လၢတၢ်ဖီလာ်ဒီး သဲးဖးဝဲဒၣ်လၢာ်ကၠီဒီးဘၣ်အၢထဲကပ့ၤသ့ၣ်တဖၣ်န့ၣ်လီၤနီၤ. ဒီးဖဲအံၤဖုက့နဲန့ၣ် ချံးလီၤဝဲဒၣ်အခီၣ်ဒ့လၢကျဲပူၤဒီး အနီၢ်ကစၢ်န့ၣ် သူၣ်တမုာ်သးတမုာ်နီတစဲးဘၣ်န့ၣ်လီၤနီၤ. သနာ်က့အဝဲဖီၣ်ထီၣ်ဝဲဒၣ်တခိးသၣ်သ့ၣ်တဖၣ်န့ၣ်ဒီး အဝဲတဲဝဲဒၣ်ဖံပံဒံန့ၣ်လီၤ. ဖံပံဒံဧၢ, ဘၣ်သ့ၣ်သ့ၣ်တခိးသၣ်သ့ၣ်တဖၣ်အံၤ ပမ့ၢ်ထၢကွံာ်ဒီး ပမ့ၢ်လဲၤသ့ဃၢၤအီၤဒီး ပမၤအီၣ်ဒၣ်သ့ဒ့နီၤ. အဃိန့ၣ် အဝဲမၢဝဲဒၣ်ဖံပံဒံန့ၣ် လဲၤဟံးဝဲဒၣ်တၢ်ဒၢတဖျၢၣ်ဒီး ဟဲထၢဝဲဒၣ်တခိးသၣ်သ့ၣ်တဖၣ်အံၤန့ၣ်လီၤနီၤ. ဒီးဖဲအံၤတကၠိဖိ အဝဲသ့ၣ်ဒီမိၢ်ဝၤခံဂၤအံၤ အိၣ်ဝဲဒၣ်လၢကျဲပူၤဒီး ထၢထီၣ်အံၤဝဲဒၣ်တခိးသၣ်လၢအလီၤတဲာ်သ့ၣ်တဖၣ်န့ၣ်လီၤနီၤ. ဒီးတကနၣ်ဃုာ်ဝဲဒၣ်ဘၣ် ပှၤသဝီဖိလၢဟဲနီၣ်ဝဲဒၣ်စဲးကဲးလၢတၢ်ကပၤသ့ၣ်တဖၣ်န့ၣ်န့ၣ် ကွၢ်ကၠိဝဲဒၣ်လၢအအိၣ်ဒီး ကျၢၤသးအဝဲသ့ၣ်ထဲလဲၣ်, ဒီးအဝဲသ့ၣ်န့ၣ်တသ့ၣ်ညါဘၣ်နီၤ. မ့မ့ၢ်တခီ အဝဲသ့ၣ်ကရီထၢထီၣ်ဝဲဒၣ်တခိးသၣ်သ့ၣ်တဖၣ်န့ၣ် ဒ်သိးကက့ၤမၤကဆှဲကဆှီဝဲဒၣ်ဒီးကက့ၤမၤအီၣ်ဝဲဒၣ်န့ၣ်လီၤ. ဒီးဆၢကတီၢ်ဖဲအဝဲသ့ၣ်ခံဂၤထၢထီၣ်ဝဲဒၣ်တခိးသၣ်အခါန့ၣ် တထံၣ်ဝဲဒၣ်တခိးသၣ်လၢအဂ့ၤအဝါန့ၣ် တအိၣ်ဝဲဒၣ်နီတဖျၢၣ်ဘၣ်န့ၣ်လီၤနီၤ. မ့မ့ၢ်တခီ အသဲးဖးဒီးဘၣ်အၢဝဲဒၣ်ဒီးကပ့ၤသ့ၣ်တဖၣ်န့ၣ်ခဲလၢာ်ခဲဆ့န့ၣ်လီၤနီၤ. ဒီးမ့မ့ၢ်လၢအဝဲသ့ၣ်အခံဂၤမိၢ်ဝၤဒီး ဘၣ်အၢဘၣ်သီဝဲဒၣ်ဒီးကပ့ၤသ့ၣ်တဖၣ်န့ၣ်ဒီး ဆ့ၣ်နီၤထၢထီၣ်ဝဲဒၣ်တခိးသၣ်လၢဟံၣ်မဲာ်ညါန့ၣ် နမ့ၢ်ကွၢ်ဒီး တလီၤဆီဒီး ပှၤဃ့အီၣ်တၢ်ဖိလၢကျဲကပၤ ဟဲဃ့အီၣ်တၢ်လၢအဝဲသ့ၣ်ဟံၣ်မဲာ်ညါဘၣ်န့ၣ်လီၤနီၤ. ဒီးပျဲတုၤမူခိၣ်န့ၣ်စူၤဝံၤအလီၢ်ခံ အဝဲသ့ၣ်ခံဂၤန့ၣ် ထၢထီၣ်ဝဲဒၣ်တခိးသၣ်သ့ၣ်တဖၣ်န့ၣ်ခဲလၢာ်ခဲဆ့ဝံၤ ဟဲက့ၤသ့ဃၢၤဝဲဒၣ်န့ၣ်လီၤနီၤ. သနာ်က့ဖဲအဝဲသ့ၣ်သ့ဃၢၤဝဲဒၣ်တခိးသၣ်အခါန့ၣ် တခိးသၣ်သ့ၣ်တဖၣ်အံၤ မ့ၢ်အကဲဝဲဒၣ်တခိးသၣ်မ့ၢ်ကပ့ၤလဲၣ် အနီၢ်ကစၢ်န့ၣ် တသ့ၣ်ညါဝဲဒၣ်ဘၣ်နီၤ. ဘၣ်ဆၣ်ဒီး အဝဲသ့ၣ်ဂုာ်ကျဲးစၢးမၤကဆှဲကဆှီဝဲဒၣ်လၢအဂ့ၤကတၢၢ်န့ၣ်လီၤ. တကၠိဖိ ဖံပံဒံန့ၣ်တဲထီၣ်ဝဲဒၣ်လၢ ဒီးနတၢ်အံၤတခိးသၣ်သ့ၣ်တဖၣ်အံၤ နအီၣ်ကသ့လၢယဲဧါ, ဘၣ်အၢဘၣ်သီတဘၢဘၢအံၤနီၤ. မ့မ့ၢ်လၢဖုက့နဲန့ၣ်တဲဝဲဒၣ်လၢ အီၣ်တသ့ဒ်လဲၣ်, ပမ့ၢ်သ့ဃၢၤဝဲဒၣ်သၢဝီလွံၢ်ဝီဒီး ကပ့ၤသ့ၣ်တဖၣ်န့ၣ်ကဖျိးကွံာ်ဝဲဒၣ်လၢာ်ကၠီဒီး ပမၤအီၣ်သ့န့ၣ်လီၤနီၤ. ဒီးဖံပံဒံန့ၣ်စံးအီၤလၢ ဒီးမ့ၢ်ယဲန့ၣ်နကမၤအီၣ်ဒ်လဲၣ်နၤ. ဖုက့နဲန့ၣ်တဲအီၤလၢ ဒီးပမၤအီၣ်ညီညီဖိန့ၣ်လီၤ, ပမၤအီၣ်ဝဲဒၣ်တခိးယိၣ်န့ၣ်ဝံၤလီၤနီၤ. ဒီးဖံပံဒံန့ၣ်တဲဝဲဒၣ်လၢ မ့ၢ်ယဲန့ၣ်န့ၣ်ဂ့ၤလံ. ဝံၤဘျီန့ၣ် အဝဲက့ၤဝဲနုာ်လီၤဝဲဒၣ်လၢဖၣ်ကပူၤဒီး က့ၤမၤကဲၤထီၣ်ဝဲဒၣ်မ့ၣ်အူန့ၣ်လီၤနီၤ. ဒီးမ့မ့ၢ်လၢဖုက့နဲဒုး အနီၢ်ကစၢ်န့ၣ် သ့ဃၢၤဝဲဒၣ်တခိးသၣ်သ့ၣ်တဖၣ်အံၤတဝီဝံၤတဝီ တဝီဝံၤတဝီန့ၣ်လီၤနီၤ. ဒီးအစုဒ့သ့ၣ်တဖၣ်န့ၣ်ဒုး ကိၣ်အူကိၣ်ဖး ဝံၤဘျီန့ၣ် အဝဲသွဲၣ်လီၤဝဲဒၣ် တခိးသၣ်သ့ၣ်တဖၣ်အံၤဒီး ဟံးထီၣ်ဝဲဒၣ်နီၣ်တၢၤဒီး ကွၢ်ဝဲဒၣ်ညၣ်သ့ၣ်တဖၣ်န့ၣ်လီၤနီၤ. ဒီးအနီၢ်ကစၢ်န့ၣ်ကွၢ်လီၤဝဲဒၣ်တခိးသၣ်သ့ၣ်တဖၣ်အံၤဒီး သူၣ်ဘၣ်ဒိသးဘၣ်ဒိနီၤ. ဆိကမိၣ်ဝဲဒၣ်လၢအသးပူၤ ဖဲအအိၣ်ဝဲဒၣ်လၢအထိၣ်ခံအခါန့ၣ် ယမ့ၢ်ကိးလီၤဝဲဒၣ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်ဒီး ယကအီၣ်ဘၣ်ဝဲဒၣ် တခိးညၣ်လၢအဝံၣ်အဘဲဒီးအကဆှီန့ၣ်လီၤနီၤ. သနာ်က့အခဲအံၤမၤဘၣ် ခီဖျိလၢဘၣ်အၢဘၣ်သီဒီးလီၤကရိၣ်လီၤကရဲလံအဃိန့ၣ် မၤအီၣ်ဒၣ်လၢအဂုၤအဂၤတသ့နီတမံၤလၢၤဘၣ်အဃိန့ၣ် ဘၣ်မၤအီၣ်ဝဲဒၣ်တခိးယိၣ်န့ၣ်လီၤနီၤ. ဒီးမ့မ့ၢ်လၢဖံပံဒံဒီး အဝဲမၤကဲၤထီၣ်ဝဲဒၣ်မ့ၣ်အူသ့ၣ်တဖၣ်န့ၣ်တခီခီ ပဒိးပဒ့ၣ်တၢ်တခီခီန့ၣ်လီၤနီၤ. ဒီးဖဲအဝဲမၤကဲၤထီၣ်ဝဲဒၣ်မ့ၣ်အူဝံၤ ဖုက့နဲန့ၣ် ဟဲကၠီၤဝဲဒၣ်တခိးညၣ်သ့ၣ်တဖၣ်လၢအဝဲကွၢ်လီၤဝဲဒၣ်ဝံၤဒီး ပုၢ်နုာ်လီၤဝဲဒၣ်လၢကပၢၤဒဲပူၤဝံၤ ဒိထီၣ်ဝဲဒၣ်ဝဲန့ၣ်လီၤနီၤ. ဝံၤဘျီန့ၣ် အဝဲသ့ၣ်ဒီမိၢ်ဝၤခံဂၤန့ၣ် ဝဲၤဝဲဒၣ်ကယီကယီန့ၣ်လီၤနီၤ. ဒီးဖဲန့ၣ်အခါ ဖံပံဒံန့ၣ်တဲဝဲဒၣ်ဖုက့နဲန့ၣ်လီၤ. ဖုက့နဲဧၢ, နကွၢ်စၢ်မးဒံး, လၢအပူၤကွံာ်မုၢ်ဂၢၢ်တသီခံသီန့ၣ် ပမ့ၢ်ဒ့အီၣ်ဝဲဒၣ် တခိးသၣ်သ့ၣ်တဖၣ်အံၤလၢအထူၣ်ခံန့ၣ် ပတလိၣ်ဟဲတူၢ်ဆါအသးဒီးမၤအီၣ်ယဲအံၤဘၣ်, ဒီးပကအီၣ်ဘၣ်ဝဲဒၣ် တခိးသၣ်သ့ၣ်တဖၣ်လၢအဝံၣ်အဘဲန့ၣ်လီၤနီၤ. ဒီးဖဲအံၤဖုက့နဲန့ၣ် တတဲဆၢတၢ်နီတမံၤဘၣ်ဒီး တသီၣ်တသဲဘၣ်, မ့မ့ၢ်တခီအိၣ်ဝဲဒၣ်ကစုဒုဖိဒီး အဝဲဝဲၤဝဲဒၣ်တခိးသၣ်တခါန့ၣ်တခီခီ, ကွၢ်လီၤဝဲဒၣ်တခီခီန့ၣ်လီၤနီၤ. တကၠိဖိ ခီဖျိလၢမ့ၣ်အူသ့ၣ်တဖၣ်အံၤ ဆူၣ်တလၢအဃိန့ၣ် အူအီၣ်ဝဲဒၣ်ဒီး တခိးသၣ်သ့ၣ်တဖၣ်အံၤကြၢးလၢနၢမူနၢဆှီဝဲဒၣ်န့ၣ်လီၤ. သနာ်က့တနၢမူနၢဆှီဘၣ်, မ့မ့ၢ်တခီနၢအူနီၤ. ဒီးဖုက့နဲန့ၣ်တဲဝဲဒၣ်လၢ ကြၢးလၢပကဘၣ်အီၣ်ဝဲဒၣ်တခိးသၣ်လၢအဝံၣ်အဘဲဒီးအကဆှီန့ၣ်လီၤ. နကွၢ်စၢ်မးလၢကပၢၤဒဲပူၤအံၤထံၣ်, တခိးသၣ်သ့ၣ်တဖၣ်အံၤ ပသ့ၣ်ဃၢၤဘၣ်သ့ၣ်သ့ၣ်တကၠီဘၣ်ဒီး အိၣ်ဝဲဒၣ်ဒီး လၢၢ်ဆံးဆံးဖိသ့ၣ်တဖၣ်န့ၣ်လီၤနီၤ. ဘၣ်ဆၣ်ဒီးတဘၣ်နီတမံၤဘၣ်. အစှၤကတၢၢ် ပမၤအီၣ်ဘၣ်ဒံး, ဒီးပအီၣ်ဘၣ်ဒံးယဲအံၤန့ၣ်လီၤ. ဒီးပျဲတုၤအဝဲသ့ၣ်ဒီမိၢ်ဝၤခံဂၤ ဝဲၤထီၣ်ဝဲဒၣ်ဝံၤ လဲၤပာ်ဃ့ထီၣ်ဝဲဒၣ်န့ၣ်လီၤနီၤ. ဒီးဖဲန့ၣ်ဝံၤတယံာ်ဘၣ်ဒီး အဝဲသ့ၣ်ခံဂၤလဲၤဘျၢအီၣ်ဝဲဒၣ်န့ၣ်လီၤနီၤ. ဒီးဖဲအံၤကြၢးလၢအဝဲသ့ၣ်ခံဂၤအံၤကဘၣ်အီၣ်ဘၣ်ဝဲဒၣ် တခိးသၣ်လၢအဝံၣ်အဘဲဒီးအကဆှီန့ၣ်လီၤ. ဘၣ်ဆၣ်ဒီးခဲခဲအံၤအီၣ်ဝဲဒၣ် တၢ်မဒုးယိၣ်လဲၣ်မးတသ့ၣ်ညါဘၣ်. နကတဲဝဲဒၣ်လၢမီတီၢ်ယိာ်အီၤဒီးတမ့ၢ်မီတီၢ်ယိာ်ဘၣ်, ဒီးနကတဲဝဲဒၣ်လၢတခိးယိာ်ဒီးတနၢမူဝဲဒၣ်လၢတခိးယိာ်ဘၣ်နီၤ. မ့မ့ၢ်တခီ နၢအူဝဲဒၣ်ဒီးလီၤဂာ်ဝဲဒၣ်လၢအဝဲသ့ၣ်ခံဂၤအီၣ်ဝဲဒၣ်တဝံၣ်တဘဲနီတစဲးဘၣ်န့ၣ်လီၤ. သနာ်က့အဝဲသ့ၣ်ခံဂၤတသ့ၣ်ညါလီၤသးဒံးဘၣ်. တခိးသၣ်လၢအဝဲသ့ၣ်မၤအီၣ်ဝဲဒၣ်တခါအံၤအနၢအူန့ၣ်ကိၢ်ညါဒံး, ဒီးတခိးသၣ်တခါလၢအအိၣ်တ့ၢ်ဝဲဒၣ်လၢတခိးအထူၣ်ခံဒီးအတလီၤတဲာ်ဘၣ်သ့ၣ်တဖၣ်န့ၣ်န့ၣ် အနၢအုၣ်န့ၣ်နးဝဲဒၣ်ဒိၣ်န့ၢ်ဒံးအဝဲသ့ၣ်မၤအီၣ်ဝဲဒၣ်တခိးယိာ်န့ၣ်လီၤ. ဘၣ်မနုၤဃိလဲၣ်န့ၣ် စးထီၣ်ဖဲကလံၤမုၢ်ဒီးမူခိၣ်တစူၤလီၤဘၣ်ဝံၤအလီၢ်ခံ, တခိးသၣ်သ့ၣ်တဖၣ်လၢအိၣ်တ့ၢ်ဝဲဒၣ်လၢတခိးအထူၣ်ခံန့ၣ် ဘၣ်ဆဲးဝဲဒၣ်ဒီး ထးဆူၣ်မဲသ့ၣ်တဖၣ်န့ၣ်အဃိန့ၣ် ခဲခဲအံၤထီၣ်အုၣ်ထီၣ်ကျၢ်ဝဲဒၣ်ဒီး အထံသ့ၣ်တဖၣ်န့ၣ်ယွၤလီၤဝဲဒၣ်လၢကျဲပူၤပှဲၤပှဲၤဒီး သၣ်ဘုလါသ့ၣ်တဖၣ်န့ၣ် ဟဲဝဲဒၣ်ဒီဒူၣ်ဒီထၢန့ၣ်လီၤနီၤ. ဒီးပှၤသဝီဖိတဂၤလၢ်လၢ်လၢ ဟဲဝဲဒၣ်ဖဲတၢ်ကပၤန့ၣ် ခီဖျိလၢတခိးသၣ်အကၠိသ့ၣ်တဖၣ်အံၤနၢအုၣ်ဒီးတူၢ်ဝဲဒၣ်တပှဲၤဘၣ်အဃိန့ၣ် အဝဲသ့ၣ်ဘၣ်ကးတ့ၢ်ဝဲဒၣ်အဝဲသ့ၣ်နါဒ့ခံန့ၣ်လီၤနီၤ. ဒီးပှၤသ့ၣ်တဖၣ်လၢအဟံၣ်အိၣ်ဝဲဒၣ်လၢတၢ်ကပိာ်ကပၤန့ၣ် တူၢ်ဝဲဒၣ်တပှဲၤဘၣ်အဃိန့ၣ် အ့န့ၢ်အ့ကိၤဝဲဒၣ်အဝဲသ့ၣ်ဒီမိၢ်ဝၤခံဂၤအံၤန့ၣ်လီၤနီၤ. ဘၣ်တနံၤမုၢ်ဂၤတဂၤ တူၢ်ဝဲဒၣ်တပှဲၤဘၣ်ဒီး ဟဲဝဲဒၣ်လၢအဝဲသ့ၣ်ဟံၣ်မဲာ်ညါဒီး တဲဝဲဒၣ်ဖုက့နဲန့ၣ်လီၤ. ဖုက့နဲဧၢ, ဖုက့နဲ, လၢအပူၤကွံာ်မုၢ်ဂၢၢ်တသီခံသီ နတခိးသၣ်သ့ၣ်တဖၣ်အံၤမံဒီး နမ့ၢ်ဟ့ၣ်အီၣ်ဝဲဒၣ်ဖိဒံဖိသၣ်သ့ၣ်တဖၣ်န့ၣ်န့ၣ်ဝံၤလီၤ. ဒီးနကန့ၢ်ဘူၣ်ဒၣ်ဟီဒံး, အခဲအံၤမၤသးဒ်လီၤ. နကွၢ်စၢ်မးဒံး, နတခိးသၣ်သ့ၣ်တဖၣ်အံၤ ထီၣ်အ့ၣ်ထီၣ်ဆံၣ်ဒီးအထံသ့ၣ်တဖၣ်န့ၣ် ယွၤလီၤဝဲဒၣ်လၢကျဲပူၤဒီဒူၣ်ဒီထၢဒီး နအုၣ်နၢဖ့ဒီးပတူၢ်တပှဲၤဘၣ်န့ၣ်လီၤ. ဒီးမ့မ့ၢ်လၢအဝဲသ့ၣ်ဒီမိၢ်ဝၤခံဂၤအံၤဒုး ဆ့ၣ်နီၤအိၣ်ဝဲဒၣ်လၢဟံၣ်မဲာ်ညါဒီး တတဲဆၢဝဲဒၣ်ပှၤသဝီဖိသ့ၣ်တဖၣ်န့ၣ်တၢ်နီတမံၤဘၣ်န့ၣ်လီၤနီၤ. မ့မ့ၢ်တခီ ဆိလီၤခိၣ်ဒီးအိၣ်ဝဲဒၣ်ကစုဒုဖိန့ၣ်လီၤ. ဒီးလၢခံတနံၤ အဝဲသ့ၣ်ဒီမိၢ်ဝၤခံဂၤအံၤ ဆ့ၣ်နီၤဝဲဒၣ်လၢဟံၣ်မဲာ်ညါဒီး ဖုက့နဲန့ၣ် အဝဲကွၢ်လီၤဝဲဒၣ်ဒီးအစုဒ့သ့ၣ်တဖၣ်န့ၣ်ဒီး အိၣ်ထဲအပူၤလီၢ်န့ၣ်လီၤနီၤ. ဒီးမ့မ့ၢ်လၢဖံအ့န့ဒုး အဝဲက့ၤဆိကမိၣ်ထီၣ်အံၤဝဲဒၣ် ပျံၤထးဆူၣ်တခါလၢလဲၤပှ့ၤဝဲဒၣ်ဒီး က့ၤလီၤကီအံၤဝဲဒၣ်အစ့သ့ၣ်တဖၣ်န့ၣ်လီၤနီၤ. ဒီးတကးဒံးဘၣ် အနီၢ်ကစၢ်န့ၣ် သူၣ်တမုာ်သးတမုာ်နီတစဲးဘၣ်လၢ ခီဖျိလၢအလဲၤပှ့ၤဝဲဒၣ်ပျံၤထးဆူၣ်တခါအံၤအဃိ မၤဟးဂီၤဝဲဒၣ်အတၢ်လီၢ်တၢ်ကျဲ ဒီးတကးဒံးဘၣ် မၤဘၣ်ဒိဝဲဒၣ်အဝၤသးဘိတဂၤအံၤစ့ၢ်ကီးန့ၣ်လီၤ. တကၠိဖိ ဖံပံဒံန့ၣ် ကွၢ်ထီၣ်ဝဲဒၣ် ဖုက့နဲအမဲာ်ဒီးတဲဝဲဒၣ်လၢ ဖုက့နဲဧၢ, မၤသးဒ်လဲၣ်တနံၣ်ညါအံၤ တခိးသၣ်သ့ၣ်တဖၣ်လၢပကဘၣ်အီၣ်ဘၣ်ဝဲဒၣ်ဝံၣ်ဝံၣ်ဆၢဆၢန့ၣ် ပတအီၣ်ဘၣ်ဘၣ်န့ၣ်လီၤ. ဒီးဖုက့နဲန့ၣ် တတဲဆၢအီၤတၢ်နီတမံၤဘၣ်န့ၣ်လီၤနီၤ. မ့မ့ၢ်တခီ အဝဲကွၢ်လီၤဝဲဒၣ်ဒီးအဆ့ကူဆ့ကၤလၢ အထီၣ်ညၣ်တဘ့ၣ်ဒီးအသူၣ်တမုာ်သးတမုာ်ဘၣ်. ဒီးအနီၢ်ကစၢ်န့ၣ်ဆိကမိၣ်ဝဲဒၣ်လၢသးပူၤန့ၣ်လီၤ. ဒီးမ့ၢ်ယၤတဂၤအံၤ ယမၤစ့ၢ်ကီးတၢ်မနုၤသ့ၣ်တဖၣ်လဲၣ်. ဒီးယဆိကမိၣ်ဝဲဒၣ်လၢ ယမၤယဲအံၤန့ၣ် ယကဲဝဲဒၣ်ပှၤတဂၤလၢအဖျဲးလံန့ၣ်လီၤ. သနာ်က့တမ့ၢ်ယၤန့ၣ်ဘၣ်. မ့မ့ၢ်တခီ မၤဟးဂီၤကွံာ်ဝဲဒၣ်တၢ်ကိးမံၤဒဲးလၢအအဲၣ်ဝဲဒၣ်ဒိၣ်ကတၢၢ်န့ၣ်လီၤနီၤ. ဒီးလၢလီၢ်ခံကတၢၢ် ဖုက့နဲန့ၣ် ဘၣ်ထုးထီၣ်ဝဲဒၣ်အကျိၣ်အစ့သ့ၣ်တဖၣ်လၢအတအဲၣ်ဒိးသူဝဲဒၣ်ဘၣ်န့ၣ်လီၤနီၤ. အဝဲလဲၤဝဲဒၣ်လၢတၢ်ဆါဟံၣ်ဒီး လဲၤဆဲးဝဲဒၣ် vaccine လၢ ကြီပဒီဝဲဒၣ်ထးအစုၣ်သ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် အဝဲဘၣ်ပှ့ၤဝဲဒၣ်ဆ့ကူဆ့ကၤလၢအသီဒီး ပှ့ၤကၤဝဲဒၣ်န့ၣ်လီၤနီၤ. ဒီးအကျိၣ်အစ့လၢအလဲၤလီၢ်လီၤဝဲဒၣ်တၢ်ဆါဟံၣ်အပှ့ၤမ့ၢ်ဂ့ၤ, ပှ့ၤဆ့ကူဆ့ကၤသ့ၣ်တဖၣ်အံၤမ့ၢ်ဂ့ၤ, မ့ၢ်ပာ်ဖှိၣ်ထီၣ်ဝဲဒၣ်ခဲလၢာ်ခဲဆ့န့ၣ် လဲၤပှ့ၤအီၣ်ဝဲဒၣ်တခိးသၣ်သ့ၣ်တဖၣ်လၢအဝံၣ်အဘဲန့ၣ် အီၣ်ဝဲဒၣ်န့ၢ်ဒီတနံၣ်ကျၢၤညါန့ၣ်လီၤနီၤ. စးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ အဝဲသ့ၣ်ဒီမိၢ်ဝၤခံဂၤအံၤ ဒိးန့ၢ်ဘၣ်ဝဲဒၣ်တၢ်မၤလိဒိၣ်ဒိၣ်မုၢ်မုၢ်န့ၣ်လီၤနီၤ. အဃိန့ၣ် အဝဲသ့ၣ်ဒီမိၢ်ဝၤခံဂၤအံၤ ဆီတလဲကွံာ်ဝဲဒၣ် အလုၢ်လၢ်သကဲးပဝးလၢအတဂ့ၤဘၣ်သ့ၣ်တဖၣ်န့ၣ်ဒီး ကဲထီၣ်ဝဲဒၣ်ပှၤသ့ၣ်တဖၣ်လၢ အတပံဒံဒီးအတစ့နဲဘၣ်န့ၣ်လီၤနီၤ. ဒီးတဘျီညါအံၤ ဖဲအတခိးတခိၣ်အံၤအသၣ်ထီၣ်ဒီးအသၣ်မံအခါန့ၣ် ပှၤသဝီဖိသ့ၣ်တဖၣ်န့ၣ် ထံၣ်ဝဲဒၣ်ဒီးအဲၣ်ဒိးအီၣ်အခါန့ၣ် ဟဲဃ့အီၣ်ဝဲဒၣ်လၢအဝဲသ့ၣ်အအိၣ်ဒီး အဝဲသ့ၣ်န့ၣ် ဟ့ၣ်အီၣ်ဝဲဒၣ်ပှၤသဝီဖိသ့ၣ်တဖၣ်အံၤန့ၣ်လီၤနီၤ. ဒီးတကးဒံးဘၣ် တဘျီလၢ်လၢ်ဖဲပှၤသဝီဖိသ့ၣ်တဖၣ်အံၤမ့ၢ်လိၣ်ဝဲဒၣ်တၢ်မၤစၢၤအခါန့ၣ် အဝဲသ့ၣ်ဒီမိၢ်ဝၤခံဂၤအံၤ ကဂုာ်ကျဲးစၢးမၤစၢၤဝဲဒၣ်လၢအဂ့ၤကတၢၢ်န့ၣ်လီၤနီၤ. လၢတၢ်န့ၣ်အဃိ ပှၤသဝီဖိသ့ၣ်တဖၣ်န့ၣ်န့ၣ် စးထီၣ်နၢ်ပၢၢ်အံၤဝဲဒၣ်အဝဲသ့ၣ်ဒီမိၢ်ဝၤခံဂၤအံၤ ဒီးသးပ့ၤနီၣ်ကွံာ်ဝဲဒၣ် တၢ်လၢအကဲထီၣ်သးလၢအပူၤကွံာ်သ့ၣ်တဖၣ်န့ၣ်ခဲလၢာ်ဒီး ဟဲက့ၤရ့ဝဲဒၣ်အဝဲသ့ၣ်ဒီမိၢ်ဝၤခံဂၤအံၤ မုာ်မုာ်ခုၣ်ခုၣ်န့ၣ်လီၤနီၤ. ပူတယုၢ်အံၤသိၣ်လိပှၤလၢ ခီဖျိလၢပပံဒံဒီးပစ့နဲအဃိ တၢ်သ့ၣ်တဖၣ်လၢအအိၣ်ဒီးပှၤ ပျဲတုၤတၢ်ဆၢကတီၢ်ဘၣ်ဒီး ပမ့ၢ်တဟ့ၣ်လီၤနီၤလီၤဝဲဒၣ်ဒီးပှၤဂုၤပှၤဂၤဘၣ်န့ၣ် လၢခံကတၢၢ် တၢ်သ့ၣ်တဖၣ်လၢအအိၣ်ဒီးပှၤန့ၣ် ကကဲထီၣ်ဝဲဒၣ်တၢ်စံၣ်ညီၣ်လၢပဂီၢ်န့ၣ်လီၤ. ဒီးတၢ်လၢအကလီၤမၢ်သဒၣ်ကွံာ်ပှၤန့ၣ် ကအါဝဲဒၣ်ဒိၣ်န့ၢ်ဒံးအလီၢ်န့ၣ်လီၤနီၤ. လၢအမ့ၢ်ဝဲဒၣ် ပနီၢ်ခိမ့ၢ်ဂ့ၤ, ပတၢ်ထူးတၢ်တီၤသ့ၣ်တဖၣ်န့ၣ်မ့ၢ်ဂ့ၤ, မ့တမ့ၢ်ဘၣ်တခီ တၢ်သူၣ်ဂ့ၤသးဝါလၢပကြၢးဒိးန့ၢ်ဘၣ်ဝဲဒၣ်လၢပှၤလၢပဃိၣ်ပဃၢၤသ့ၣ်တဖၣ်န့ၣ်အအိၣ်န့ၣ်လီၤနီၤ.